သ့ၣ်တဖၣ် ဟဲဒီး ဟဲဒီး ဟဲနုာ်တၢ်ကိး သုးခိၣ်လၢ ဟဲနုာ်တၢ်ကိး သရၣ်မံလိာ်ယခုအါဒီးနၤမ့ၢ်တုၤသရၣ် မံလိာ်အဖုတဲ တမၤက့ၤဖု သရၣ်မုၣ် သရၣ်မုၣ် အန့ၣ် ခါရိၣ်အမိၢ်န့ၣ် ဟဲထီၣ် ဟဲထီၣ် ဟဲထီၣ်ဖီခိၣ် လံတပၤမ့ၢ်ပှၤမၤလံတပၤ ဟဲထီၣ် ဟဲထီၣ် ဒီးသရၣ်မုၣ် အန့ၣ်တဂၤယကိး သရၣ်မါဟဲထီၣ်လၢတၢ်ဖီခိၣ် သရၣ်ဒူၣ်ဖိထၢဖိလီၤ တဲသ့ သရၣ်မါဟဲထီၣ်လၢတၢ်ဖီခိၣ် သရၣ်သနံၤသါန့ၣ် ဟးဝ့ၢ်လံခါ ယဲယကဲဘၣ်စဲန့ၣ် သရၣ်သနံၤသါအလီၢ်တဘျီ ယကိးထီၣ်သုတၢ်ဖီခိၣ် သရၣ်မုၣ်လၢန့ၣ် ဟဲထီၣ်လၢတၢ်ဖီခိၣ်လီၤလံ တံၤသးဒိၣ်ဆံသး ဟဲထီၣ်လၢတၢ်ဖီခိၣ် ဖုသရၣ်ဒိၣ် Joseph ဟဲ ဖုသရၣ်ဒိၣ်ဟဲ Happy birthday, happy birthday, happy birthday to you. Happy birthday, happy birthday, happy birthday to you. ဖဲနအိၣ်ဖျဲၣ်ဆၢက့ၤအမုၢ်နံၤ, ဆၢဂ့ၤနၤဒီးဃံထုကဖၣ်, မ်နကချုးန့ၢ်နံၤအိၣ်ဖျဲၣ်ဆၢမုၢ်နံၤ တဂီၤဒီးတဂီၤဆူညါ, ခီတၢ်ထွဲဆူအတၢ်ဖံးတၢ်မၤ, ခိၣ်နူာ်တၢ်ဆိကမိၣ်ဒီးတၢ်ပာ်သး, မ် ပသ့ၣ်ညါဘၣ်လၢ မ့ၢ်လၢတၢ်ဆၢကတီၢ်ဘၣ်လံအဃိဒီး ပကစးထီၣ်သကိး ပတၢ်ဘူၣ်သကိးဘါသကိးကစၢ်ယွၤ, ခီဖျိလၢ မိၢ်ပၢ်ဖံဖုယဲၢ်ဂၤ ဖိလံၤစၢၤသွဲၣ်သ့ၣ်တဖၣ် လၢအမ့ၢ်ဝဲဒၣ် ဖုဝါ ဖုဂီၤ ဖံပဲလဲၣ် ဖံဘူၣ်စ့ ဖုခိၣ်ဝါ ဒီးဖိလံၤသ့ၣ်တဖၣ် ဒီးဃုာ်ဒီးဒီပုၢ်ဒီဝဲၢ်သ့ၣ်တဖၣ် လၢပတသ့ၣ်ညါအီၤဒီးဟဲအသီသ့ၣ်တဖၣ်ခဲလၢာ် မ့ၢ်ဒၣ် ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်ကိးဂၤဒဲးလီၤ. လၢဖံးသကိးမၤသကိးလၢတၢ်သးခုကစီၣ်တၢ်ဖံးတၢ်မၤ, ဒီးလၢမ့တမ့ၢ်လၢ ဖံဖုယဲၢ်ဂၤအံၤအဖိလံၤစၢၤသွဲၣ်နာ်သက့န့ၣ်ဒီး မ့ၢ်ဒၣ်တၢ်သးခုကစီၣ်အတၢ်ဖံးတၢ်မၤတခါ လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ, အဃိသတးဒီး ပမၤသကိးဝဲဒၣ်သ့စ့ၢ်ကီးလီၤ. တမ့ၢ်တၢ်ကရၢကရိတၢ်ဘူၣ်တၢ်ဘါလီၤလီၤဆီဆီဘၣ်န့ၣ် ပတၢ်ကတိၤအဆိန့ၣ်လီၤ. အဃိသတးဒီး လၢပတၢ်ရဲၣ်တၢ်ကျဲၤအပူၤဒၣ်လဲာ်စ့ၢ်ကီးန့ၣ် တၢ်ပှၤကအိၣ်ထီၣ်န့ၢ်ဝဲတၢ်ဘူၣ်သကိးဘါသကိးကစၢ်ယွၤ လၢတၢ်ထုကဖၣ်, တၢ်ထုကဖၣ် အိၣ်ဒီးတၢ်ထုကဖၣ်န့ၣ် ပဃ့ကညးဘၣ် ပသရၣ်မုၣ် ဒီးဝါဘၣ်နီၤ, သရၣ်စလဒၢအမၢ ကအိၣ်ထီၣ်န့ၢ်ဝဲတၢ်ထုကဖၣ်အဆိကတၢၢ်န့ၣ်လီၤ. တချုးလၢအိၣ်ဒီးတၢ်ထုကဖၣ်အဆိကတၢၢ်န့ၣ် ဒီးယကရူၢ်လံာ်စီဆှံတဆၢလီၤ. ထါစံးထီၣ်ပတြၢၤ ယူၢ် 103, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤ. ပဘါထုကဖၣ်. တၢ်ဘျုးတၢ်ဖှိၣ်ကစၢ်ပၢ်အိၣ်လၢမူခိၣ်ဧၢ, ပသးခုစံးဘျုးကစၢ်ဖးဒိၣ်ဖးဒိၣ် လၢမုၢ်ဂီၤနၣ်ရံၣ်အံၤ ပဝဲဖိလံၤသ့ၣ်တဖၣ် လၢမ့ၢ်ဖုဂီၤဖုဝါဖိလံၤစၢၤသွဲၣ်တဖၣ် ဒိးန့ၢ်ဘၣ်တၢ်ခွဲးတၢ်ယာ် လၢကပာ်ဖှိၣ်သကိးသး ဘူၣ်သကိးဘါသကိးယွၤ လၢတၢ်လုၢ်လီၢ်စီဆှံဒ်အံၤအဃိ ဒီးကစၢ်ကတဲာ်ကတီၤန့ၢ်ပှၤတၢ်ဆၢကတီၢ်ဒ်အံၤအဃိ ပၢ်ဧၢ, တၢ်ဘျုးဖးဒိၣ်ဖးဒိၣ်လီၤ. မ်ကစၢ်အမံၤဘၣ်တၢ်စံးထီၣ်ပတြၢၤတက့ၢ်. ဒီးဆၢကတီၢ်နၣ်ရံၣ်ခဲအံၤ ပဝဲလၢဟဲသုးဘူးဃီၤပသးဆူကစၢ်တၢ်လုၢ်လီၢ်စီဆှံသ့ၣ်တဖၣ်အံၤန့ၣ်ဒီး ပကန့ၢ်ဘၣ်သးတၢ်ဂံၢ်တၢ်ဘါအဂီၢ် ခွဲးသိၣ်ခွဲးပျီကွံာ်တၢ်မံဆူၣ်မံခ့ တၢ်သးဒံဝ့ၤဒံဝါလၢပပူၤခဲလၢာ်ခဲဆ့တက့ၢ်. ဆိၣ်ဂ့ၤ ကစၢ်ဖိမုၣ်ဖိခွါလၢဘၣ်မူဘၣ်ဒါလၢတၢ်ရဲၣ်တၢ်ကျဲၤတဘျီကိးဂၤဒဲး ယွၤအသးစီဆှံကအိၣ်ဒီးအဃိဒီး ပတၢ်ဘူၣ်တၢ်ဘါကမ့ၢ်လၢယွၤအလၤကပီၤအဂီၢ်, ဒီးပဝဲပှၤဂီၢ်မုၢ်လၢပဟဲသ့ၣ်တဖၣ်စ့ၢ်ကီး ပမ့ၢ်ဟဲထဲဆူယၤခီသနာ်က့ တုၤလၢပက့ၤန့ၣ် ပကန့ၢ်ဘၣ်သးတၢ်သူၣ်မံသးမုာ် ခီဖျိကစၢ်အကလုၢ်ကထါ, ခီဖျိတၢ်သူၣ်ဝံၣ်သးဆးလၢပကနၢ်ဟူအီၤမ့ၢ်ဂ့ၤ, တၢ်တခါဘၣ်တခါလၢတၢ်ကမၤအီၤလၢတၢ်ဘူၣ်တၢ်ဘါတကတီၢ်န့ၣ် ကမ့ၢ်စဲဃဲးလၢယွၤအလၤကပီၤအဂီၢ်, ဝံသးစူၤသးကညီၤအိၣ်ပှဲၤပၢၤက့ၤပတၢ်ဘါတဘျီညါအံၤ မ့ၢ်ပတၢ်ဃ့ကညးကွဲမုာ်ကစၢ်လၢယ့ၣ်ၡူးခရံာ်မံၤအဃိလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်ပသရၣ်မုၣ်ဒိၣ်မးလၢ အိးထီၣ်န့ၢ်ဝဲတၢ်ထုကဖၣ်န့ၣ်လီၤ. အခဲအံၤ ပဝဲကိးဂၤဒဲး ပကဂဲၤဆၢထၢၣ်စံးထီၣ်ပတြၢၤကစၢ်ယွၤ လၢအမ့ၢ်ပကရူၢ်သကိးတၢ်တိာ်ထူ လၢအမ့ၢ်ထါစံးထီၣ်ပတြၢၤ ယူၢ် 133 လၢပတၢ်ဟ့ၣ်ခီနီၤလၢလံာ်ခီဝဲအံၤဘၣ်လီၤ လၢအဖီလာ်ဘၣ်နီၤ, ပကကွၢ်ရူၢ် ဝဲတကွဲးဘၣ်စဲ အခီၣ်ထံးအခၢၣ်သးအကတၢၢ် ဒီတဆၢဘၣ်ဒီး တဲတုၤသၢအကတၢၢ်ဘၣ်, ဝဲကွဲးနီၣ်တခါ အဃိန့ၣ်အတၢ်ဘၣ်ဒီး အသိးန့ၣ် ပကရူၢ်သကိးစ့ၢ်ကီးန့ၣ်လီၤ. ဒီးမ့ၢ်ဝံၤဒီးပကသးဝံၣ် ပမီထိၣ်တၢ်သးဝံၣ်ဘၣ်နီၤ, ဒီးပဖံသရၣ်မုၣ်ဖးဒိၣ်အဝဲကဆှၢပှၤလၢတၢ်ဒ့တၢ်သးဝံၣ် မီထိၣ်အံၤစ့ၢ်ကီးလီၤ. ပှၤကလဲၤကတီခိၣ်ရိၣ်န့ၢ်ပှၤ အန့ၣ်ပဃ့ကညးဘၣ် ပဒီပုၢ်ဝဲၢ် ပတၢ်အိၣ်ဖှိၣ်သရၣ် သရၣ်ဒိၣ်အဲၣ်လီၤလး အဝဲကသးဝံၣ်န့ၢ်ပှၤဆှၢန့ၢ်ဘၣ်နီၤ, ဆှၢပှၤလၢတၢ်သးဝံၣ်လီၤ. မ့ၢ် ဘါရူၢ်ဆိလံာ်စီဆှံ, မ့ၢ်ဘါရူၢ်ဆိလံာ်စီဆှံ, တၢ ခံ သၢ, စံးထီၣ်ပတြၢၤ ယူၢ် 133, ဒ်ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်ဃီအံၤ, ဂ့ၤဆံးဒိၣ်လဲၣ်, ဆံးဒိၣ်လဲၣ်, ဒီမုၢ်ဆံးဒိၣ်လဲၣ်, ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤ, တၢ်မူအထူအယိာ်ဖဲန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်ယွၤအပှၤဂီၢ်မုၢ်, ဒီးပသရၣ်ဒိၣ်လၢတီခိၣ်ရိၣ်မဲ ဒီးဆှၢန့ၢ်ဝဲတၢ်သးဝံၣ် ဒီးပမိၢ်ကၠံလၢဒ့န့ၢ်ဝဲ ဒီးပစံးဘျုးအီၤဖးဒိၣ်ဖးဒိၣ်စ့ၢ်ကီးလီၤ. အခဲအံၤ ပဟံၣ်ဖိဃီဖိ ဒီးပကပာ်ဖျါထီၣ်န့ၢ်ဝဲတၢ်ထုကဖၣ်, ကပာ်ဖျါထီၣ်န့ၢ်ဝဲတၢ်ထုကဖၣ်, မ့ၢ်ဝံၤအတဘျီဃီဒီး ကပိာ်ထွဲထီၣ်လၢ ကၠိကရဲၣ် တၢ်သူၣ်ဝံၣ်သးဆၢ တယုၢ်စ့ၢ်ကီးန့ၣ်လီၤ. ပှၤလၢကိးဂၤဒဲးန့ၣ်လီၤ. တၢ်ဆိကတၢၢ်န့ၣ် ယစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်နီၢ်မး လၢအဆှၢခီဖျိယၤ တုၤလီၤလၢအနံၣ် 41 တီ, ဒီးတနံၤညါအံၤ ယချုးန့ၢ်ဘၣ်က့ၤနုာ်ဖျၢၣ်ဆၢက့ၤ အဝီ 40 အဃိန့ၣ်ဒီး အလီၢ်အိၣ်လၢယဘၣ်စံးဘျုးက့ၤယွၤဒိၣ်နီၢ်မးလီၤ. ဒီးယမ့ၢ်ကွၢ်တဂီၤညါအံၤ ထံၣ်ဘၣ်စ့ၢ်ကီး ပသရၣ်ဒိၣ်သမါထီသ့ၣ်တဖၣ်ဟဲဝဲအါအါဂီၢ်ဂီၢ်, ဒီးမ့မ့ၢ်ကွၢ်တၢ်ဘူၣ်တၢ်ဘါတကတီၢ်အံၤ မ့ၢ်တဲန့ၣ် စည်ကားသိုက်မြိုက်လီၤဘၣ်. အဃိန့ၣ်ဒီး စံးဘျုးဘၣ်က့ၤ ယွၤအပှၤဂီၢ်မုၢ် ဒီးသရၣ်ဒိၣ်သမါထီသ့ၣ်တဖၣ် လၢဟ့ၣ်ဆၢဟ့ၣ်ကတီၢ် ဒီးဟဲမၤဃံမၤလၤသကိးတၢ်ဘူၣ်တၢ်ဘါတကတီၢ်အံၤ, ဃုာ်ဒီးပဖှူအီၣ်ဖှူဝါ ဒူဖိထၢဖိ ဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပတံၤသရၣ်သးဒံဒီးဟံၣ်ဖိဃီဖိသ့ၣ်တဖၣ် လၢဟဲဘူၣ်သကိးဘါသကိးယွၤဒီးမၤဃံမၤလၤ ဟ့ၣ်ဂံၢ်ဟ့ၣ်ဘါပှၤလၢတၢ်ဘူၣ်တၢ်ဘါတကတီၢ်အံၤအဃိန့ၣ်ဒီး ယစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ. ဘၣ်စံးဘျုးက့ၤကစၢ်ယွၤ အလီၢ်အိၣ်ဝဲဒၣ်လၢ ယအိၣ်စ့ၢ်ကီးဒီးယမိၢ်ယပၢ်, ယမိၢ်အနီၢ်ကစၢ်ဒၣ်ဝဲအိၣ်သကိးပှၤ, ဒ်န့ၣ်အသိးအမိၢ်လၢၢ်ဒိၣ်, မ့ၢ်ဘၣ်တဲ ယမံပှၢ်, ယမံပှၢ်န့ၣ်အိၣ်ဝဲဒၣ်လၢလၢၢ်ဒိၣ်, ဒီးအပၢ်အီၤန့ၣ် အခဲအံၤက့ၤအိၣ်ဝဲဒၣ်လၢဝ့ၢ်တကူၣ် ဒ်န့ၣ်အသိး ယအိၣ်စ့ၢ်ကီးဒီးယဝၤသးဘိ, ယဝၤသးဘိလၢအနၢ်ပၢၢ်ယၤ, ဒီးဆီၣ်ထွဲမၤစၢၤယၤလၢတၢ်ကိးကဘၣ်ဒဲး ယစံးဘျုးဘၣ်အီၤ, ဒ်န့ၣ်အသိးလီၤ. ယစံးဘျုးဘၣ်စ့ၢ်ကီး ယအိၣ်စ့ၢ်ကီးဒီး ယဖိမုၣ်ဖိခွါခံဂၤ လၢကစၢ်ဟ့ၣ်န့ၢ်သါပှၤ, အဃိန့ၣ်ဒီးစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်နီၢ်မး ဒ်န့ၣ်အသိးပအိၣ်စ့ၢ်ကီးဒီး တၢ်အိၣ်ဖှိၣ်ပှၤမၤသကိးတၢ်သ့ၣ်တဖၣ် လၢအဲၣ်ဘၣ်ပှၤ, တၢ်အိၣ်ဖှိၣ်ဖိကိးဒံနီၢ်ဂၤဒဲး လၢအဲၣ်ဘၣ်ပှၤဒီးဆီၣ်ထွဲမၤစၢၤပှၤလၢတၢ်ကိးကဘၣ်ဒဲး, စံးဘျုးဘၣ်သုဒိၣ်နီၢ်မး, ဒ်န့ၣ်အသိး စံးဘျုးဘၣ်စ့ၢ်ကီး လူၢ်သီဖီဒ့, လူၢ်သီဖီဒ့နီၤ အဝဲသ့ၣ်တဖၣ်လၢတၢ်ကတဲာ်ကတီၤက့ၤ နုာ်ဖျၢၣ်ဆၢက့ၤတၢ်အီၣ်တၢ်အီသ့ၣ်တဖၣ်အဂီၢ်န့ၣ် အဝဲသ့ၣ်တဖၣ်မၤဝဲအဂ့ၤကတၢၢ်, ဒ်န့ၣ်အသိးန့ၣ်ဒီး စံးဘျုးဘၣ်စ့ၢ်ကီး သရၣ်ဒိၣ်သမါထီ, ဟံၣ်ဖိဃီဖိ ဒူဖိထၢဖိ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤ လၢထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤကိးဒံနီၢ်ဂၤဒဲး စံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒ်န့ၣ်အသိး ယစံးဘျုးဘၣ်စ့ၢ်ကီးပနီၢ် လၢယနုာ်ဖျၢၣ်ဆၢက့ၤတချုးတုၤန့ၣ် အဝဲန့ၣ်မ့ၢ်ပှၤတဂၤလၢထီဘိန့ၣ် ဘၣ်သူၣ်ပာ်သးဝဲဒၣ် ယနုာ်ဖျၢၣ်ဆၢက့ၤ 17 သီန့ၣ် ယနုာ်ဖျၢၣ်ဆၢက့ၤလီၤန့ၣ် တချုးတုၤန့ၣ် အဝဲန့ၣ်ထီဘိန့ၣ် ဆှၢလီၤန့ၢ်ယၤတၢ်နုာ်ဖျၢၣ်ဆၢက့ၤတၢ်ဟ့ၣ်သ့ၣ်တဖၣ် birthday gift သ့ၣ်တဖၣ် အကလုာ်ကလုာ်, ဒီးဖဲန့ၣ်ကျါန့ၣ် တနံၤညါအံၤန့ၣ် အဝဲမၤန့ၢ်ယၤလီၤလီၤဆီဆီလၢ ယပှဲၤထီၣ်အနံၣ် 40 အဃိန့ၣ်ဒီး အဝဲဟ့ၣ်လီၤယၤ birthday present လၢ လံာ်စီဆှံအဆၢ 40, အဆၢ 40 ဖိန့ၣ် အဝဲကွဲးလီၤဝဲဒၣ်လၢ ball pen အဘိ 40 ဖီခိၣ်, အဃိန့ၣ်ဒီးကဲထီၣ်က့ၤတၢ်ဂံၢ်တၢ်ဘါဖးဒိၣ်, ဒီးယဆိကမိၣ် ယကွဲးနီၣ် ယသးကကွဲးနီၣ်ကွဲးဃါတခါဘၣ်နီၤ, အဆၢ 40 န့ၣ် ကဲထီၣ်က့ၤတၢ်ဂံၢ်တၢ်ဘါဖးဒိၣ်လၢ ယနုာ်ဖျၢၣ်ဆၢက့ၤ 40 တီတီအံၤအဃိန့ၣ်ဒီး ယစံးဘျုးဘၣ်အီၤ, အဝဲကတဲာ်ကတီၤန့ၢ်စ့ၢ်ကီးယၤလၢ birthday cake တဖျၢၣ် အိၣ်လၢထံဂုၤကီၢ်ဂၤဘၣ်ဆၣ်ဒီး ထီဘိမ့ၢ်ပှၤတဂၤလၢအဲၣ်ဘၣ်ယၤ သူၣ်အိၣ်သးအိၣ်ယၤ, ဒီးထီဘိန့ၣ်ကတဲာ်ကတီၤန့ၢ်ယၤတၢ်အကလုာ်ကလုာ်, အဃိန့ၣ်ဒီးယစံးဘျုးဘၣ်အဝဲဒိၣ်နီၢ်မးစ့ၢ်ကီးန့ၣ်လီၤ. ဒီးတနံၤအံၤ ဒ်သိးတၢ်ထုကဖၣ်တၢ်ဂ့ၢ်တၢ်ကျိၤအီၤန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ် ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤဝဲဒၣ် ပှၤလၢချုးန့ၢ်နုာ်ဖျၢၣ်ဆၢက့ၤလၢတသီအံၤ ဃုာ်ဒီးယၤမ့ၢ်ဂ့ၤ လၢတလါအံၤအတီၢ်ပူၤ ပမ့ၢ်စးထီၣ်ကွၢ်ဒ်သိးယသ့ၣ်ညါသလောက်န့ၣ် စးထီၣ်လၢလါမ့ၤ 2 သီ, 2 သီန့ၣ် ဝဲဖိအပၢ် ပသရၣ်ဟဲ Doctor ဟဲအနီၢ်ကစၢ်ဒၣ်က့ ချုးန့ၢ်က့ၤနုာ်ဖျၢၣ်ဆၢက့ၤ ဒ်န့ၣ်အသိး လါမ့ၤ 5 သီန့ၣ် ပပူၤဒ့ခွါသရၣ်မ့ၢ်စံးစ့အနီၢ်ကစၢ်ဒၣ်ဝဲ ချုးန့ၢ်က့ၤနုာ်ဖျၢၣ်ဆၢက့ၤ ဒ်န့ၣ်အသိး လါမ့ၤ 13 သီန့ၣ် ပပူၤဒ့မုၣ် နီၢ်အဲၣ်မုၣ်ဆဲးလးအနီၢ်ကစၢ်နာ်က့န့ၣ် ချုးန့ၢ်က့ၤနုာ်ဖျၢၣ်ဆၢက့ၤအသီတဝီ, ဒ်န့ၣ်အသိးလါမ့ၤ 15 သီန့ၣ် ဒ်သိးပ ဖိခွါ ဒဲနံၣ်သီဝါအနီၢ်ကစၢ်နာ်က့န့ၣ် ချုးန့ၢ်ကဒီးနုာ်ဖျၢၣ်ဆၢက့ၤအသီတဝီ, ဒ်န့ၣ်အသိး လါမ့ၤ 23 သီလၢအကဟဲလၢခံတနွံန့ၣ် ပသရၣ်လၢ်ဒိၣ်ထူ အနီၢ်ကစၢ်ဒၣ်က့န့ၣ် ကချုးန့ၢ်ကဒီးနုာ်ဖျၢၣ်ဆၢက့ၤအသီတဝီအဃိန့ၣ်ဒီး ပကသ့ၣ်နီၣ်ဆၢဂ့ၤဆၢဝါဘၣ် ပှၤလၢချုးန့ၢ်နုာ်ဖျၢၣ်ဆၢက့ၤ လၢလါတလါအံၤ လါမ့ၤအတီၢ်ပူၤကိးဒံနီၢ်ဂၤဒဲး မ့ၢ်ဘီ ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်အိၣ်ပာ်ဖျါထီၣ်စ့ၢ်ကီးတၢ်ထုကဖၣ်လၢ ကသ့ၣ်နီၣ်ဆၢဂ့ၤဆၢဝါက့ၤ ပဟံၣ်ဖိဃီဖိတဒူၣ်အံၤ လၢတၢ်မၤသကိးတၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤပူၤမ့ၢ်ဂ့ၤ, လၢတၢ်သးခုကစီၣ်တၢ်ဖံးတၢ်မၤပူၤမ့ၢ်ဂ့ၤ, စးထီၣ်လၢပမိၢ်ပပၢ်သ့ၣ်တဖၣ် လၢအိၣ်မူဒံးပှၤ ဒီးမၤသကိး ယွၤတၢ်ဖံးတၢ်မၤ ဒ်မၤဝဲသ့ မၤဝဲထီၣ်ဘးအသိးန့ၣ်ဒီး မၤဝဲအဂ့ၤကတၢၢ် လၢမံတူၢ်ပှၢ်တီၢ်အိၣ်ထီၣ်ဒၣ်လဲာ်န့ၣ် အဝဲသ့ၣ်လိၣ်ဘၣ်ဝဲစ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိန့ၣ်ဒီး ပကသ့ၣ်နီၣ်ဆၢဂ့ၤဆၢဝါက့ၤ မိၢ်ပၢ်သ့ၣ်တဖၣ် ဒ်န့ၣ်အသိးဟံၣ်ဖိဃီဖိ ခံခီယာ်ဘၣ်လၢဘၣ်ထွဲဒီးပှၤန့ၣ် ပှၤမၤတၢ်သးခုကစီၣ်တၢ်ဖံးတၢ်မၤ ကိးဂၤဒဲးဃၣ်ဃၣ်အဃိန့ၣ်ဒီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤလီၤလီၤဆီဆီ ဒ်န့ၣ်အသိးလီၤ. ပကသ့ၣ်နီၣ်ဆၢဂ့ၤဆၢဝါက့ၤ ဟံၣ်ဖိဃီဖိဒူဖိထၢဖိသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဒုးတၢ်ယၤ ဒီးထံကီၢ်တဘ့ၣ်အံၤ တၢ်အိၣ်သးတၢ်မၤအသးသ့ၣ်တဖၣ်ခဲလၢာ်အဂီၢ်မ့ၢ်ဂ့ၤ, ပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲကိးဒံနီၢ်ဂၤဒဲး လၢအိၣ်လၢပထံတဘ့ၣ်ကီၢ်တဘ့ၣ်အံၤ ဟီၣ်ခိၣ်တဘ့ၣ်အံၤ ပူၤကိးဒံနီၢ်ဂၤဒဲးအဂီၢ်မ့ၢ်ဂ့ၤ, လိၣ်ဘၣ်စ့ၢ်ကီးတၢ်ထုကဖၣ်လီၤလီၤဆီဆီ အဃိန့ၣ်ဒီး တနံၤအံၤ လၢတၢ်ယချုးန့ၣ် နံၣ်အိၣ်ဖျဲၣ်ဆၢက့ၤအသီ 40 တီၢ်ပူၤ အနံၣ် 40 တတီၤအံၤန့ၣ် လိၣ်ဘၣ်ဝဲဒၣ်တၢ်ထုကဖၣ်လီၤလီၤဆီဆီလၢပှၤကိးဒံနီၢ်ဂၤဒဲးအဂီၢ်အဃိန့ၣ်ဒီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤ လၢတၢ်ထုကဖၣ်ဆၢစ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်ဒိၣ်ကတၢၢ်ဒုးပစံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟဲဘူၣ်သကိးဘါသကိးယွၤ လၢတၢ်လီၢ် လၢသရိာ်ပူၤမ့ၢ်ဂ့ၤ, ခီဖျိလၢကလံၤကျါမ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. မ်ယွၤကဆိၣ်ဂ့ၤသုထူထူတီတီ လၢသုတၢ်အိၣ်မူခါဆူညါ, မ်ယွၤကလဲၤတၢ်ဒီးသု, မ်ယွၤကဆိၣ်ဂ့ၤဆိၣ်ဝါသုန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးလီၤ တၢ်ဘါမ့ၢ်ဝံၤစ့ၢ်ကီး ပအိၣ်စ့ၢ်ကီးဒီး နီၢ်ခိတၢ်အီၣ်တၢ်အီတၢ်ကတဲာ်ကတီၤအဃိန့ၣ်ဒီး ပသ့ၣ်နီၣ် လၢပကဘါထုကဖၣ်စ့ၢ်ကီးလၢနီၢ်ခိတၢ်အီၣ်တၢ်အီအဂီၢ်န့ၣ် မ့ၢ်တၢ်ထုကဖၣ်ဂ့ၤကျိၤလၢတၢ်အိၣ်ပာ်ဖျါထီၣ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ဒ်သိးလၢဝဲလုၢ်အမၤဟီ Thank you. မ့ၢ်သ့ၣ်ညါလီၤဝဲတၢ်ဘျုးကစၢ်, တၢ်ဘျုးကစၢ်, ကဆိၣ်ဂ့ၤနၤ, ပမ့ၢ်သ့ၣ်ညါလီၤဝဲတၢ်ဘျုးကစၢ်, ပမ့ၢ်သ့ၣ်ညါလီၤဝဲတၢ်အဂံၢ်ထံး, ပမ့ၢ်သ့ၣ်ညါလီၤဝဲတၢ်ဘျုးကစၢ်, ကဆိၣ်ဂ့ၤနၤ, ပမ့ၢ်သ့ၣ်ညါလီၤဝဲတၢ်ဘျုးကစၢ်, ကဆိၣ်ဂ့ၤနၤ. ဒီးပစံးဘျုးဘၣ်ပသရၣ်မုၣ်လၢ ပာ်ဖျါထီၣ်န့ၢ်တၢ်ထုကဖၣ် လၢဟံၣ်ဖိဃီဖိအခၢၣ်စး, ဒီးပစံးဘျုးဘၣ်အီၤ ဟူးဒီးတဘျီဃီလၢကၠိကရၢၢ် ယွၤပှၤဂီၢ်မုၢ် ယွၤပှၤစီဆှံသ့ၣ်တဖၣ်လၢ စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်အဃိဒီး ပစံးဘျုးအီၤစ့ၢ်ကီးန့ၣ်လီၤ. လၢတၢ်ဖးလံာ်စီဆှံအလီၢ်န့ၣ်ဒီး ပဃ့ဝံသးစူၤဘၣ် ပတၢ်သးဝံၣ်ဒီးအသီတယုၢ်လၢ ဖံအဲလၣ် ဒဲနံးယဲၣ်ဖိလံၤသ့ၣ်တဖၣ် ပကနၢ်ဟူဘၣ်တၢ်သးဝံၣ်စ့ၢ်ကီးန့ၣ်လီၤ. ပစံးဘျုးဘၣ် ပဖံအဲလၣ်, ပဖံအဲလၣ် ဒဲနံယဲၢ် ဒီးဖိလံၤတဖၣ်, ဒီးပမ့ၢ်တဲဒီးတဘျီတခီၣ်ဒဲနံယဲၢ်အါကွၢ်, ပမ့ၢ်တဲလၢ ပှၤကသ့ၣ်ညါအါဂၤ ဒီးပှၤကွၢ်လၢ line ဖီခိၣ်စ့ၢ်ကီး အိၣ်လၢထံဂၤကီၢ်ဂၤ, အဃိသတးဒီး မ့ၢ်ဝဲဒၣ် အခဲအံၤ လက်ရှိ လၢအင်းစိန် စ့မရံကၠိခိၣ် လံာ်စီဆှံကၠိခိၣ် ပသရၣ်ဒိၣ် Doctor Christopher Day အဖိဒိၣ်စၢ်လံၤတံၢ်နီၢ်လီၤ. ပတဲဘၣ်လၢ သရၣ်ဒိၣ် အဖု တၢ်ခါန့ၣ်ဘၣ် လၢအ့ဝဲဖုသရၣ်ဒိၣ်တံၢ်ဒ့ အဖိခွါ ပကိးလၢဘိၣ်တိဘၣ်နီၤ ကိးဘိၣ်တိ ဖိလံၤသ့ၣ်တဖၣ် ပစံးဘျုးအီၤဖးဒိၣ်ဖးဒိၣ် အဝဲက့ၤသ့ၣ်တဖၣ် ဟဲက့ၤ သုးလီၤ ဟဲက့ၤအိၣ်ဘၣ်လၢ တီအူဝ့ၢ် ဒီးလၢက့ၤမၤစ့ကပၤဒီး ပစံးဘျုးစံးဖှိၣ်ဘၣ်အီၤလၢမၤလၤကပီၤဆၢက့ၤကစၢ်ယွၤလီၤ. ယနာ်လၢ အဖံအဖုသ့ၣ်တဖၣ် လၢဝ့ၢ်မူခိၣ် အဝဲကွၢ်လီၤသုဒီး စံးဘျုးစံးဖှိၣ်ဖးဒိၣ်ဖးဒိၣ်အီၤ သုတသးပ့ၤနီၣ်ဒံး ဖံဖုသ့ၣ်တဖၣ် အတၢ်ဆၢဂ့ၤဆၢဝါဒံးဘၣ်န့ၣ် ယနာ်စ့ၢ်ကီးဒ်န့ၣ် ယထံၣ်မှံကဒါက့ၤစ့ၢ်ကီးဒ်န့ၣ်လီၤ. စံးဘျုးဘၣ်သုကိးဂၤဒဲးစ့ၢ်ကီးလီၤ. ဒီး ပဝဲ ပဟံၣ်ခီနီၣ်လံာ်က့ဘီနီၤ ပဝဲကမျၢၢ်ကိးဂၤဒဲး ပကစံးထီၣ်ပတြၢၤကစၢ်ယွၤ လၢနီၣ်ဂံၢ် 1 ဒီးပှၤကဆှၢန့ၢ်ဝဲလၢတၢ်သးဝံၣ်န့ၣ် ဖံသရၣ်မုၣ် လၢကဆှၢန့ၢ်ဝဲလၢတၢ်ဒ့စ့ၢ်ကီးန့ၣ်လီၤ. ဝံသးစူၤဒီးပကစံးထီၣ်ပတြၢၤကစၢ်ယွၤကိးဆၢဒဲးတက့ၢ်. ပကလဲၤဆူတၢ်ထုကဖၣ်လၢပှဲၤ လၢလံာ်နီၢ်လီၤပူၤ ဖါတံၢ်သရၣ်ဒိၣ်ကၠိစဲး အဝဲကဆှၢဝဲလၢတၢ်ထုကဖၣ်လၢယွၤပှၤဂီၢ်မုၢ်ခဲလၢာ်ခဲဆ့ ဒီးကဆှၢဆူ ပဟံၣ်ဖိဃီဖိတီၢ်လီၤပာ်ဖျါတ့ၢ်လံတၢ်ထုကဖၣ်အသိးန့ၣ်, ယနာ်လၢအဝဲကပာ်သူၣ်ပာ်သးလီၤတံၢ်လီၤဆဲးလီၤ. ပကသးဝံၣ်တၢ်ထုကဖၣ် အလၢပှဲၤထဲတဆၢ မ့ၢ်ဝံၤဒီး ပဖါတံၢ်သရၣ်ဒိၣ် ကဆှၢဝဲလၢတၢ်ထုကဖၣ်စ့ၢ်ကီးန့ၣ် မ့ၢ်ဝံၤဒီး ပကမၤလၢဒိကနၣ်စၢ်အိၣ်စ့ၢ်ကီးလီၤ. ထုကဖၣ် ဆၢကတီၢ် ထုကဖၣ ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. လၢပှဲၤဒီးအစိကမီၤတၢ်အဲၣ်ပပၢ်ယွၤပကစၢ်ဧၢ, နမ့ၢ်ကစၢ်လၢ အတ့လီၤ ပမဲာ်အတၢ်ထံၣ်ခဲလၢာ်လၢဟီၣ်ခိၣ်အမဲာ်ဖံးခိၣ်အံၤ, ယွၤလၢအလၢပှဲၤဒီးအစိကမီၤတဂၤ, ယွၤလၢအအဲၣ်ပှၤ, ယွၤလၢအအိၣ်ဒီးတၢ်သိၣ်က့ၤသီက့ၤ ပှၤဟီၣ်ခိၣ်ဖိသ့ၣ်တဖၣ် စ့ၢ်ကီးန့ၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, နမ့ၢ်ကစၢ်တဂၤဧိၤလၢပဂီၢ်လီၤ. နမ့ၢ်ယွၤအဒိၣ်လၢပဂီၢ်, ဒီးပသ့ၣ်ညါလၢနဒိၣ်န့ၢ်ကယဲၢ်ကစၢ်ခဲလၢာ်တက့ၢ်လီၤ. အဃိ ဆၢကတီၢ်နၣ်ရံၣ်ခဲအံၤ, ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤလီၤဆီဆီလၢမုၢ်ဂီၤနၣ်ရံၣ်အံၤ, ပကဘၣ်သူၣ်ဘူၣ်ပသးဆူနခီၣ်ထံးနမဲာ်ညါရ့လိာ်သးဒီးနၤ အဂ့ၢ်ဒ်လဲၣ်, လၢတၢ်သူၣ်ဘူၣ်ပသးဒီးန့ၢ်ဘၣ်တၢ်ခွဲးတၢ်ယာ်ဒ်အံၤန့ၣ်, ပတစံးဘျုးဘၣ်နၤန့ၣ် ပအိၣ်တသ့ဘၣ်. ဘၣ်စံးဘျုးနၤ, တၢ်လီၢ်အါတီၤ ဝ့ၢ်အါတီၤ, တၢ်မၤအသး အဝဲသ့ၣ် ကပာ်ဖှိၣ်ထီၣ်သးလၢယွၤအတၢ်လုၢ်ဟံၣ်ပူၤ ဒီးကဘူၣ်ထီၣ်ဘါထီၣ်ယွၤန့ၣ် တၢ်ခွဲးတၢ်ယာ် တဒိးန့ၢ်ဘၣ်ဘၣ်. သရိာ်သ့ၣ်တဖၣ်လီၤမုၢ်လီၤပှီၤ ဒီးအိၣ်ဒီးတၢ်ပျံၤတၢ်ဖုး ဒီးပာ်ဖှိၣ်ထီၣ်သးတန့ၢ်, တဘျီဘျီဒၣ်လဲာ် ပနၢ်ဟူဘၣ်တၢ်ကစီၣ်လၢဟံၣ်ဖိဃီဖိသ့ၣ်တဖၣ် ကပာ်ဖှိၣ်ထီၣ်သးဒီးရ့လိာ်သးဒီး ယွၤပကစၢ် လၢဒ်ဟံၣ်ဖိဃီဖိတၢ်ဘူၣ်တၢ်ဘါဒၣ်လဲာ်တဒိးန့ၢ်ဘၣ်ဘၣ်. အိၣ်ဒၣ်ဘၣ်ရ့လိာ်သးဒီးယွၤလၢတဂၤဒီးတဂၤ သူၣ်ကံၢ်သးလဲပူၤဒၣ်လဲာ်န့ၣ်န့ၣ်လီၤ. အခဲအံၤဒီး စံးဘျုးနၤဖးဒိၣ်ဖးဒိၣ်ဖးဒိၣ်လၢ ပရ့လိာ်ဘၣ်ပသးဒီးနၤ ခီဖျိပဝဲယွၤအပှၤဂီၢ်မုၢ်သ့ၣ်တဖၣ်ဒ်အံၤအဃိန့ၣ်လီၤ. မ်နမံၤကဘၣ်တၢ်စံးထီၣ်ပတြၢၤဒီးကဘၣ်တၢ်မၤလၤမၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဆၢကတီၢ်နၣ်ရံၣ်ခဲအံၤ တၢ်ဘူၣ်တၢ်ဘါန့ၣ်မ့ၢ် အိၣ်ဒီးတၢ်အဂ့ၢ်အခၢၣ်ခံမံၤ, တၢတမံၤမ့ၢ်ပဝဲဒၣ် ပတၢ်အိၣ်ဖှိၣ်သရၣ် သရၣ်ဒိၣ် ဒီးအဟံၣ်ဖိဃီဖိ ဒီးသရၣ်မုၣ် အဝဲသ့ၣ်အိၣ်ဒီးတၢ်စံးဘျုးစံးဖှိၣ်နၤန့ၣ်လီၤ. အဝဲသ့ၣ်တစံးဘျုးနၤန့ၣ် အိၣ်တသ့အိၣ်တန့ၢ်ဘၣ်, အိၣ်တကဲဘၣ် တသ့စ့ၢ်ကီးဘၣ်. ဘၣ်မနုၤလဲၣ် အဝဲသ့ၣ်အမုၢ်နံၤမုၢ်သီဖဲဂံၢ်ထီၣ်ဝဲတဘျီလၢ်လၢ်န့ၣ် ပသရၣ်မုၣ်နီၢ်ကစၢ်ဒၣ်ဝဲပာ်ဖျါထီၣ်ဝဲတၢ်ဂ့ၢ်လၢလဲၤခီဖျိဘၣ်ဝဲတၢ်အနံၣ် 40 အတီၢ်ပူၤ တမ့ၢ်တၢ်လၢနံၣ်လါလၢအဖုၣ်ဘၣ်. မ့ၢ်နံၣ်လါလၢနဆိၣ်ဂ့ၤတ့ၢ်အီၤသ့ၣ်တဖၣ်အဖီခိၣ်ဒီး အဝဲဂံၢ်ထီၣ်ဝဲထံၣ်ဝဲနဘျုး စးထီၣ်လၢအိၣ်ဖျဲၣ်လၢမိၢ်ဒၢလီၤတၢ်သၣ်ပူၤ, စးထီၣ်လၢအိၣ်လၢတၢ်အိၣ်မူ လၢဟီၣ်ခိၣ်အမဲာ်ဖံးခိၣ် တုၤလီၤလၢတၢ်သ့ၣ်ညါဆူစံးဆူထွဲ, တုၤလီၤလၢတၢ်ဒိးတူၢ်တစု, တုၤလီၤလၢဒိးတူၢ်ကိးပှဲၤဒၣ်လဲာ် ပတဲသ့လီၤအနံၣ် 40 န့ၣ်, အဃိယွၤပကစၢ် အဝဲဂံၢ်ထီၣ်ဒီး တၢ်အံၤမ့ၢ်ကစၢ်ယွၤအဘျုးလၢအဘၣ်အီၤတခီတၢၢ်ဒီး ပသရၣ်မုၣ်ဒၣ်လဲာ် ဒီးသရၣ်ဒိၣ်, ဒီးမိၢ်ပၢ်သ့ၣ်တဖၣ် အိၣ်ဒီးတၢ်ဂံၢ်ထီၣ်မုၢ်နံၤဒီးစံးဝဲဒၣ်, တၢ်ဘျုးဒိၣ်မးလီၤကစၢ်ယွၤဧၢ, တူၢ်လိာ်ဘၣ်အတၢ်စံးဘျုးစံးဖှိၣ်သ့ၣ်တဖၣ်, ဒီးအဝဲသ့ၣ်လိၣ်ဘၣ်စ့ၢ်ကီးတၢ်ဆိၣ်ဂ့ၤ, တၢ်ဆိၣ်ဂ့ၤန့ၣ်န့ၣ် ပှၤကညီမးန့ၣ် သ့ဒၣ်လၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. အဃိယွၤပကစၢ်ဧၢ, တၢ်ဆိၣ်ဂ့ၤအိၣ်လၢပှဲၤလၢနစုပူၤလီၤ. ကယဲၢ်ပှၤလၢအပျံၤယွၤဒီးပအိၣ်ကျဲသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစု နကအိၣ်မုာ်ဒီးနကဘၣ်တၢ်ဂ့ၤတၢ်ဝါ, အိၣ်ထွဲဒီးအခံစ့ၢ်ကီး ကစၢ်ကလုၢ်ကထါလၢပာ်ဖျါဝဲဒၣ် ပှၤလၢအတိၢ်န့ၢ်ဝဲယွၤအကလုၢ်ကထါသ့ၣ်တဖၣ်ဒီးအိၣ်မူပအိၣ်ကျဲန့ၣ် ကဘၣ်တၢ်ဆိၣ်ဂ့ၤလၢတၢ်လီၢ်ကိးပူၤဒဲးလီၤ. လၢပှၢ်လၢ်ကျါမ့ၢ်ဂ့ၤ, လၢဝ့ၢ်ပူၤမ့ၢ်ဂ့ၤ, အဝဲသ့ၣ်ကဘၣ်တၢ်ဆိၣ်ဂ့ၤ. အခီပညီန့ၣ်မ့ၢ်ဝဲဒၣ် ဖဲလဲၣ်တပူၤလၢ်လၢ် ပှၤလၢဒိကနၣ်ယွၤအကလုၢ်န့ၣ် တၢ်ဆိၣ်ဂ့ၤလီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်ပသရၣ်မုၣ်အနီၢ်ကစၢ်ဒၣ်ဝဲ နံၣ်လါခဲ 41 42, တုၤလီၤလၢ မုၢ်တူၢ်ပှၤတီၤတစု ဆှၢခီဖျိအီၤ, အဝဲမ့ၢ်ပတၢ်မိၣ်န့ၢ်သးလီဒီးပဃ့လီၤ. ဘၣ်ဆၣ်တၢ်ခဲလၢာ်အိၣ်လၢနစုပူၤ. အဃိကစၢ်ဧၢ, ဆိၣ်ဂ့ၤဘၣ်ပသရၣ်မုၣ်, အဝဲကမၤဘၣ်တၢ်သးခူကစီၣ်အတၢ်မၤသဃဲၤသဃဲၤဒီးပသရၣ်ဒိၣ် လၢတၢ်အိၣ်ဖှိၣ်တဖုအံၤအပူၤ, အဂ့ၢ်ဒ်လဲၣ်, သရၣ်မုၣ်လၢအမ့ၢ်ပိာ်မုၣ်န့ၣ် မ့ၢ်တၢ်အကါဒိၣ်ကတၢၢ်လၢတၢ်အိၣ်ဖှိၣ်အပူၤ, လၢတၢ်မၤသကိးတၢ်ဒီးတၢ်အိၣ်ဖှိၣ်သရၣ်စ့ၢ်ကီးန့ၣ်န့ၣ်လီၤ. အဃိဟ့ၣ်ဘၣ်ပသရၣ်မုၣ်နီၢ်ခိဂံၢ်ဘါ အိၣ်ဆူၣ်အိၣ်ချ့ ဘၣ်အီၤသးပါရမံၤ သးတၢ်ဂံၢ်တၢ်ဘါလၢလၢပှဲၤပှဲၤ ဒီးသးအသဟီၣ်, ဒီးယွၤအလၤကပီၤ အိၣ်ဖျါထီၣ်လၢပသရၣ်မုၣ်အအိၣ်, ယွၤအလၤကပီၤကဖျါထီၣ်လၢပသရၣ်မုၣ်အထးခိၣ်ဒီးအတၢ်ကတိၤသဃဲၤလိာ်သးဒီးပတၢ်အိၣ်ဖှိၣ်သရၣ်သရၣ်ဒိၣ်အံၤ လၢတၢ်ဖံးတၢ်မၤအံၤအပူၤစ့ၢ်ကီး ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒီးပသရၣ်ဒိၣ်အနီၢ်ကစၢ်ဒၣ်ဝဲစ့ၢ်ကီး လၢတၢ်မၤတၢ်လၢတၢ်အိၣ်ဖှိၣ်အပူၤ အဝဲတၢ်မၤဝဲန့ၣ် တမ့ၢ်တၢ်မၤယိယိဘၣ်, မ့ၢ်တၢ်မၤဖးဒိၣ်လၢယွၤအလၤကပီၤကဖျါထီၣ်အီၤအဃိ ပသရၣ်ဒိၣ်နီၢ်ကစၢ်ဒၣ်ဝဲ ဒ်မၤတ့ၢ်ဝဲအသိး ကမၤကဒီးက့ၤဝဲဆူညါအဃိ ဟ့ၣ်ဘၣ်အီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. တၢ်မၤတမံၤလၢ်လၢ်လၢပမၤန့ၣ် တၢ်အိၣ်ဆူၣ်အိၣ်ချ့မ့ၢ်တၢ်ကါဒိၣ်, တၢ်မၤတမံၤလၢ်လၢ်လၢပမၤန့ၣ် သးပါရမံၤ သးတၢ်ဂံၢ်တၢ်ဘါ သးအသဟီၣ်န့ၣ်မ့ၢ်တၢ်ကါဒိၣ်, ဒီးယွၤအသးစီဆှံကကျၢၢ်ဘၢတၢ်န့ၣ်မ့ၢ်တၢ်အကါဒိၣ်, အဃိဆိၣ်ဂ့ၤဘၣ်ပသရၣ်ဒိၣ်အနီၢ်ကစၢ်ဒၣ်ဝဲ လၢတၢ်အိၣ်ဖှိၣ်တၢ်ဖံးတၢ်မၤ ဒ်ပှၤကွၢ်သိတဂၤအသိးဆိၣ်ဂ့ၤအီၤ ဒီးအိၣ်ဒီးအီၤနီၢ်ခိနီၢ်သးခံမံၤခံကထြၢလိာ်စ့ၢ်ကီးန့ၣ်တက့ၢ်. ပှၤလၢအဘၣ်ထွဲဒီးအီၤ မိၢ်ပၢ်သ့ၣ်တဖၣ်အိၣ်လီၤ. လၢလၢၢ်ဒိၣ်မိၢ်သးပှၢ်, ပသရၣ်မုၣ်သးပှၢ်, ဖံသးပှၢ်, အဝဲနီၢ်ကစၢ်ဒၣ်ဝဲစ့ၢ်ကီး မၤတ့ၢ်ကစၢ်တၢ်ဖံးတၢ်မၤ အါနံၣ်အါလါ, ဒီးခဲအံၤ ဘၣ်မၤကစၢ်တၢ်ဖံးတၢ်မၤ, ဘၣ်မၤသကိးတၢ်ဒီးဖိခွါ လၢအမ့ၢ်သရၣ်ဒိၣ် လၢအကဲတ့ၢ်လံတၢ်အိၣ်ဖှိၣ်သရၣ်လၢဝ့ၢ်လၢၢ်ဒိၣ်တၢ်အိၣ်ဖှိၣ်စ့ၢ်ကီး, အဃိဖံအံၤဟ့ၣ်ဘၣ်နီၢ်ခိတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မ့ၢ်တၢ်လၤတၢ်ကပီၤလၢဖိလံၤသ့ၣ်တဖၣ်အဂီၢ်, ဆိၣ်ဂ့ၤဘၣ်ဖံ နီၢ်ခိနီၢ်သး ခံမံၤခံကထြၢလိာ်န့ၣ်တက့ၢ်. ဒီးလၢသရၣ်မုၣ်တကပၤဒီးအိၣ်ဒီးဖံဖုခံဂၤစ့ၢ်ကီးလီၤ. ဖံဖုခံဂၤန့ၣ်အိၣ်လၢသူၣ်က့သးပှၢ်မုၢ်တူၢ်ပှၢ်တီၤသးပှၢ်လံ. လၢတၢ်မုၢ်တူၢ်ပှၢ်တီၤပစံးတၢ်န့ၣ်မ့ၢ် တမ့ၢ်မ့ၢ်ဒၣ်သးပှၢ်လီၤ. တၢ်လၢမုၢ်တူၢ်ပှၢ်တီၤန့ၣ် တၢ်သ့ၣ်ညါ လီၤတိၢ်သ့ၣ်တဖၣ် ပကိးလၢမုၢ်တူၢ်ပှၢ်တီၤ. အခဲအံၤမ့ၢ်ဖံဖုသ့ၣ်တဖၣ်န့ၣ်မ့ၢ် သးပှၢ်နံၣ်လါကတီၢ်လံ. အဃိကစၢ်ဧၢ, ဖံဖုသးပှၢ်ခံဂၤ ဖုအိၣ်လၢဝ့ၢ်တကူၣ် ဖံအိၣ်လၢတီအူ, လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤ ဃုာ်ဒီးဖိမုၣ်ဖိခွါခံဂၤ လၢဆီထံသီတၢ်အိၣ်ဖှိၣ်အံၤလီၤ. အဃိဆိၣ်ဂ့ၤဘၣ်ဖံဖုခံဂၤလၢာ်, ဟ့ၣ်ဘၣ်အဝဲသ့ၣ်နီၢ်ခိတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ သးပါရမံၤ သးတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ဒီးအိၣ်ထွဲဒီးခံပသရၣ်ဒိၣ်ဒီးသရၣ်မုၣ် န့ၢ်န့ၢ်သါအီၤဖိမုၣ်ဖိခွါဖိခံဂၤလီၤ. မ့ၢ်တၢ်လၤတၢ်ကပီၤလီၤ. အဝဲသ့ၣ်န့ၣ် မ့ၢ်စ့ၢ်ကီး သရၣ်သိၣ်လိတၢ်စ့ၢ်ကီးလီၤ. သိၣ်လိစ့ၢ်ကီးဝဲအပၢ်သရၣ်ဒိၣ်သ့စ့ၢ်ကီးလီၤ. အဃိန့ၣ်ကစၢ်ဧၢ, ဖိသၣ် သးအပီညါန့ၣ် မ့ၢ်တၢ်အကါဒိၣ်ကတၢၢ်လၢမိၢ်ပၢ်သ့ၣ်တဖၣ်အဂီၢ်. အဃိကစၢ်ဧၢ, ဖိမုၣ်ဖိခွါဖိခံဂၤလၢအတၢ်ဒိၣ်ထီၣ် တလါဘၣ်တလါ တနံၣ်ဘၣ်တနံၣ်အပူၤန့ၣ် သးအပီညါလၢအအိၣ်လၢအပူၤမ့ၢ်ဂ့ၤ, သးအပီညါလၢအဟဲလၢမိၢ်ပၢ်သ့ၣ်တဖၣ်မ့ၢ်ဂ့ၤ, ကမ့ၢ်စ့ၢ်ကီးတၢ်လၢဒုးဒိၣ်ထီၣ်အဝဲသ့ၣ်အတၢ်အိၣ်မူ လၢနီၢ်ခိနီၢ်သး လၢတၢ်ကူၣ်သ့ခံမံၤခံကထၢလိာ်အဂီၢ် ဆိၣ်ဂ့ၤမၤစၢၤဘၣ်ဖိမုၣ်ဖိခွါခံဂၤ, ကဒိၣ်ထီၣ်ပှဲၤဒီးနီၢ်ခိဂံၢ်ဘါအိၣ်ဆူၣ်အိၣ်ချ့အဂီၢ် သးကညီၤဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတၢ်လၢအလိၣ်ဒီးပသရၣ်ဒိၣ်ဒီး ဖိလံၤဖိဃီဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်ဘၣ်ထွဲလိာ်အသးဒီးတၢ်အိၣ်ဖှိၣ် ဟံၣ်ဒူၣ်တၢ်အိၣ်ဖှိၣ် တၢ်အိၣ်ဖှိၣ်သ့ၣ်တဖၣ်လီၤ. အဃိကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဆီတံၢ်သီတၢ်အိၣ်ဖှိၣ်ဟံၣ်ဒူၣ်ဃီထၢကိးဒူၣ်ဒဲး, ဆီတံၢ်သီတၢ်အိၣ်ဖှိၣ်ဖိ ဒ်အနီၢ်ဂံၢ်အိၣ်ဝဲဒၣ်အသိး ဆိၣ်ဂ့ၤဘၣ်အဝဲသ့ၣ်ခဲလၢာ်. ဆၢကတီၢ်ကိးဂီၤကီခဲအံၤအကတီၢ်န့ၣ်န့ၣ် အဝဲသ့ၣ်စ့ၢ်ကီးကသူကသ့ၣ်ညါယွၤအမ့ၢ်အတီ လီၤတံၢ်လီၤဆဲး သုတမ့ၢ်လၢပှၤတဲလၢကစၢ်ယွၤန့ၣ် သုတမ့ၢ်လၢပှၤတဲဘၣ်, အဝဲသ့ၣ်အနီၢ်ကစၢ်ကပလၢၢ်ဘၣ်ဝဲကစၢ်ယွၤအမ့ၢ်အတီ လၢအနီၢ်ကစၢ်ဒၣ်ဝဲလီၤတံၢ်လီၤဆဲးအဂီၢ် ဆိၣ်ဂ့ၤဘၣ်တၢ်အိၣ်ဖှိၣ်ဖိကိးဒံနီၢ်ဂၤဒဲးအတၢ်အိၣ်မူ ကဒိၣ်တုာ်ခိၣ်ပှဲၤလၢနီၢ်သးအဂီၢ် ဆိၣ်ဂ့ၤဘၣ် တၢ်အိၣ်ဖှိၣ်ဖိဒီးတၢ်အိၣ်ဖှိၣ်ဟံၣ်ဒူၣ်ဃီထၢသ့ၣ်တဖၣ်, ဃုာ်ဒီးပတၢ်အိၣ်ဖှိၣ်သရၣ်သရၣ်မုၣ် ဒီးပှၤလၢအမၤသကိးတၢ်လၢဘီမုၢ်တၢ်သးခုကစီၣ်ဒ်တၢ်အိၣ်ဖှိၣ်တဖုအံၤအသိး ဆိၣ်ဂ့ၤဘၣ်အဝဲသ့ၣ်န့ၣ်တက့ၢ်. တၢ်လၢအလိၣ်ဒီးပသရၣ်ဒိၣ်ဒီးတၢ်အိၣ်ဖှိၣ်အဂီၢ် နထံၣ်တုၤကွၢ်ဖျါလီၤ. မၤပှဲၤဒီးတိစၢၤမၤစၢၤလၢအဘၣ်လၢ ပတသကွံကညးဘၣ်နၤ, ဒီးပတပာ်ဖျါထီၣ်လၢနမဲာ်ညါလၢပသးပူၤတတုၤထီၣ်ထီၣ်ဘးသ့ၣ်တဖၣ် မၤပှဲၤဒီးတိစၢၤမၤစၢၤလၢအဘၣ်န့ၣ်တက့ၢ်. တၢ်ဂ့ၢ်ခံဘီတဘီ, တၢ်ထုကဖၣ်လၢအမ့ၢ်ဝဲဒၣ် ဖုဂီၤဖုဝါဖိလံၤ, ဖုဂီၤဖုဝါ ဖံဘၢလၢၢ် ဖံဘူၣ်စ့ ဖံကိၢ်ဝါ အဝဲသ့ၣ်တုၤခဲအံၤဖံသ့ၣ်တဖၣ်မၤဒံးတၢ်သးခုကစီၣ်လီၤ. ပၢ်သးစီဆှံကစၢ်ယွၤဧၢ, ဘၣ်သ့ၣ်သ့ၣ်ယွၤအပှၤဂီၢ်မုၢ်တနီၤနီၤန့ၣ် ကဆိကမိၣ်ဝဲတၢ်ကရၢကရိလီၤဆီတမံၤလီၤ. ဘၣ်ဆၣ်န့ၣ် အဝဲသ့ၣ်ကယီကယီဒီးကသ့ၣ်ညါထီၣ်က့ၤလီၤ. ပဝဲဖုဂီၤဖုဝါ ဖံဘၢလၢၢ် ဖံဘူၣ်စ့ ဖံကိၢ်ဝါ ဖံဖုယဲၢ်ဂၤ ဖိလံၤစၢၤသွဲၣ်လၢကီၢ်ပယီၤတဘ့ၣ်အပူၤန့ၣ် အသးပှၢ်ဒိၣ်န့ၢ်ဒံး ပှၤကညီဘျၢထံခဝ့ၡၢၣ် တၢ်အံၤ ပသမၢအလီၢ်တအိၣ်ဘၣ်, သမၢတသ့စ့ၢ်ကီးဘၣ်. ဖုဂီၤဖုဝါဖိလံၤစၢၤသွဲၣ်သ့ၣ်တဖၣ်န့ၣ် အဝဲသ့ၣ်မၤတၢ်သးခုကစီၣ်, ပှၤကညီဘျၢထံခဝ့ၡၢၣ်အတၢ်လိၣ်မ့ၢ်အိၣ် အဝဲသ့ၣ်ဃ့ဝဲတၢ်မၤစၢၤလၢဖုဂီၤဖုဝါဖိလံၤစၢၤသွဲၣ်သ့ၣ်တဖၣ်စ့ၢ်ကီးလီၤ. အဃိကစၢ်ဧၢ, ပဝဲဒၣ်သ့ၣ်တဖၣ်လၢတီအူအကဝီၤအံၤန့ၣ် ဖုဂီၤဖုဝါဖိလံၤစၢၤသွဲၣ်အါမးလီၤ. ပှၤလူၤတတုၤထီၣ်ဒီး ဖုဂီၤဖုဝါဖိလံၤစၢၤသွဲၣ်သ့ၣ်တဖၣ်လီၤဘၢကွံာ် လၢပတီအူပဟီၣ်ကဝီၤအံၤအပူၤစ့ၢ်ကီးန့ၣ်, အဃိကစၢ်ဧၢ, ပှၤမတၤတဂၤလၢ်လၢ်လၢအသ့ၣ်ညါလီၤအသးလၢ ဖုဂီၤဖုဝါဖိလံၤလီၤ, မ့ၢ်သ့ၣ်ညါ စၢၤသွဲၣ်လီၤ, မ့ၢ်သ့ၣ်ညါလီၤအသးဒီး ကပာ်ဖျါထီၣ်သး ကဟဲရ့လိာ်သး လၢတၢ်ဘူၣ်သကိးဘါသကိးတၢ်အဖီခိၣ်မ့ၢ်ဂ့ၤ, တၢ်ဖံးသကိးမၤသကိးတၢ်အဖီခိၣ်မ့ၢ်ဂ့ၤစ့ၢ်ကီး, ဆိၣ်ဂ့ၤဘၣ်ဖုဂီၤဖုဝါဖိလံၤစၢၤသွဲၣ်လၢအိၣ်လၢတီအူလၢဟီၣ်ကဝီၤအံၤအပူၤကိးဒံနီၢ်ဂၤဒဲး လၢတၢ်ကမၤသကိးတၢ် ဘီမုၢ်တၢ်သးခုကစီၣ်ခါဆူညါလၢတၢ်ပာ်ဖှိၣ်သးလၢ ပအိၣ်ဟီၣ်ကဝီၤအတၢ်ပာ်ဖှိၣ်ထီၣ်သးစ့ၢ်ကီးအဂီၢ်, ဆိၣ်ဂ့ၤဘၣ်အဝဲသ့ၣ်ကိးဒံနီၢ်ဂၤဒဲး ဟံၣ်ဒူၣ်ဃီထၢကိးဒူၣ်ဒဲးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပဝဲဖုဂီၤဖုဝါ ဖိလံၤစၢၤသွဲၣ် လၢပမ့ၢ်ပခိၣ်ပနၢ်သ့ၣ်တဖၣ်လၢအပၢဆှၢတၢ်သ့ၣ်တဖၣ်, အဝဲသ့ၣ်ကအိၣ်တၢ်လဲၤခီဖျိကအိၣ်ဒီးတၢ်သူၣ်လီၤဘှံးသးလီၤတီၤလီၤ ထံကီၢ်တၢ်အိၣ်သးအဖီခိၣ်, ဆိၣ်ဂ့ၤဘၣ်ပတၢ်အိၣ်ဖှိၣ်အနဲၣ်ရွဲၣ်, ဖုဂီၤဖုဝါလၢအနဲၣ်ရွဲၣ်လၢအမ့ၢ်ပသရၣ်ဘီမုၢ် ဒီးပသရၣ်ဒၤဝံး စံၣ်စီဆှံသ့ၣ်တဖၣ်, ဒီးခိၣ်နၢ်ကမံးတံာ်လၢမၤသကိးတၢ်သ့ၣ်တဖၣ်, အိၣ်ဒီးအဝဲသ့ၣ် တၢ်သူၣ်ဆူၣ်သးဂဲၤ တၢ်ထၢဖှိၣ်ဝးဖှိၣ် ဖုဂီၤဖုဝါ ကရၢဖိလံၤစၢၤသွဲၣ်သ့ၣ်တဖၣ်အံၤန့ၣ်, အဝဲသုတလီၤဘၢကွံာ်တဂ့ၤ, ကဒိၣ်ထီၣ်ထီထီၣ်ခါဆူညါလၢဘီမုၢ်တၢ်သးခုကစီၣ်အဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံကစၢ်ယွၤ တနံၤညါအံၤ ပဝဲ ဖုဂီၤဖုဝါ ဖံဘၢလၢၢ် ဖံဘူၣ်စ့ ဖံကိၢ်ဝါ ဒီပုၢ်ဝဲၢ်ယဲၢ်ဂၤ, တနံၣ်တဘျီတၢ်အိၣ်ဖှိၣ် ကဘၣ်တၢ်တူၢ်လိာ်အီၤလၢဆီထံသီတၢ်အိၣ်ဖှိၣ်ဖဲအံၤလီၤ. ဃံလၤဒီးဂ့ၤဒိၣ်မးလီၤ. အဃိကစၢ်ဧၢ, တ တနံၤတဘျီတၢ်အိၣ်ဖှိၣ်အံၤ ဒ်ပဝဲဒၣ် ပတၢ်အိၣ်ဖှိၣ်လၢအမ့ၢ်ဆီထံသီဖဲအံၤန့ၣ် ကဘၣ်အိၣ်စ့ၢ်ကီးဒီးတၢ်အိၣ်ဖှိၣ် တၢၣ်ပီၣ်သကိးတၢ်လၢတၢ်ကတူၢ်လိာ် ဖုအီၣ်ဖုဝါ တၢ်အိၣ်ဖှိၣ်တဘျီအံၤန့ၣ် အဂီၢ်စ့ၢ်ကီးလီၤ. အဃိဆိၣ်ဂ့ၤဆိၣ်ဝါဘၣ်တနံၤ တၢ်အိၣ်ဖှိၣ်လၢအကလီၤဘၣ်လၢပတီအူကဝီၤအံၤ အိၣ်ဒီးတၢ်တူၢ်လိာ်တမံၤဘၣ်တမံၤလၢတၢ်ကအိၣ်ဖှိၣ်ခဲလၢာ်ဆၢကတီၢ်ဘၣ်ဒီးကလဲၤသးအဂ့ၢ်အဂီၢ် ဘၣ်ဘျီးဘၣ်ဒါဒီးလၢယွၤအလၤကပီၤအဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ယွၤအပှၤဂီၢ်မုၢ်လၢအကတၢၢ်နီၣ်ဂံၢ်ကိးဂၤဒဲး အဝဲသ့ၣ် ဟဲပာ်ဖှိၣ်သးလၢယွၤအတၢ်လုၢ်ဟံၣ်ပူၤန့ၣ် အိၣ်ဒီးအခီပညီလီၤ. အခီပညီန့ၣ်န့ၣ် အဝဲသ့ၣ်အဲၣ်ဒိးနၢ်ဟူကစၢ်အကလုၢ်ကထါ, အဲၣ်ဒိးဟံးန့ၢ်သးတၢ်ဂံၢ်တၢ်ဘါ, အဲၣ်ဒိးကွၢ်ထီၣ်တၢ်ဆူယွၤထဲတဂၤဧိၤအအိၣ် လၢတၢ်လုၢ်ဟံၣ်အပူၤန့ၣ်လီၤ. အဃိဆိၣ်ဂ့ၤဘၣ် ယွၤအပှၤဂီၢ်မုၢ်ကိးဂၤဒဲး, အဝဲသ့ၣ်ကအိၣ်ဒီး ယွၤအသးစီဆှံ ကထိၣ်ဟူးထိၣ်ဂဲၤအသးဒီး ကစူၢ်အနာ်လီၤတံၢ်လီၤဆဲးလၢကစၢ်ယွၤအကလုၢ်ကထါလၢကသီၣ်ထီၣ်ခီဖျိကစၢ်အဖိခွါ အတၢ်ဟ့ၣ်နီၤလီၤတၢ်သ့ၣ်တဖၣ်, ဒီးဆိၣ်ဂ့ၤဘၣ်စ့ၢ်ကီး ယွၤအကလုၢ်, ပှၤလၢအဒိကနၣ်ယွၤအကလုၢ်န့ၣ် နကဘၣ်ဆိၣ်ဂ့ၤလၢဝ့ၢ်ပူၤမ့ၢ်ဂ့ၤ, လၢပှၢ်လၢ်ကျါမ့ၢ်ဂ့ၤ, နကလုၢ်နကထါစံးတ့ၢ်ဝဲန့ၣ်လီၤ. အဃိန့ၣ် ပဝဲဒၣ်သ့ၣ်တဖၣ် ပကကနၣ်နကလုၢ်နကထါ, ပကစူၢ်ပနာ် ကကဲထီၣ်သးတၢ်ဂံၢ်တၢ်ဘါလၢပဝဲဒၣ်ကိးဂၤဒဲးအဂီၢ်လၢတၢ်အိၣ်မူခါဆူညါလၢတၢ်ဆိၣ်ဂ့ၤအဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တၢ်ဘျုးလီၤ. တၢ်လၢအလိၣ်ဒီးပှၤန့ၣ် ကအိၣ်တီၢ်သ့သ့သ့, ဘၣ်ဆၣ်မ့ၢ်က့ၤ နထံၣ်တုၤကွၢ်ဖျါခဲလၢာ်လီၤ. တချုးလၢပဃ့ကစၢ်ယွၤသ့ၣ်ညါတ့ၢ်လံ, မ့ၢ်ပဝဲဒၣ်သ့ၣ်တဖၣ်လၢတၢ်သးဆူၣ်အပူၤဒီး ပဘၣ်အဲၣ်ထီၣ်ပထးခိၣ်လၢ တၢ်လိၣ်လၢပသးကံၢ်ပူၤသ့ၣ်တဖၣ်လီၤ. အဃိဝံသးစူၤ ဃၣ်ဒူချၢကွံာ်နသးတဂ့ၤ, ပျၢ်လၢ်ဘၣ်ကွံာ်ပတၢ်ဂံၢ်စၢ်ဘါစၢ်ဒီး ဝံသးစူၤနၢ်ဟူဘၣ်ပတၢ်ထုကဖၣ်န့ၣ်တက့ၢ်. လၢတၢ်သးကညီၤဒီးတၢ်ဆီၣ်လီၤအသးအပူၤ, ပဃ့သကွံာ်ညါခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပာ်မူစီဆှံယွၤပကစၢ်ဧၢ, အၤမ့ၣ်. ယစံးဘျုးဘၣ် ဖါတံၢ်သရၣ်ဒိၣ်လၢအဆှၢဝဲတၢ်ထုကဖၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. အခဲအံၤပကနၢ်ဟူကဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤ လၢပပုၢ်ဒ့မုၣ်သရၣ်မုၣ်နီၢ်အဲၣ်အံၣ်အူစ့ ဒီပုၢ်ဝဲၢ်သ့ၣ်တဖၣ် လၢတၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. ဖဲန့ၣ်အခါအိၣ်ဃုာ်ဒီးတၢ်ထၢဖှိၣ်ဘၣ်ဖှူအီၣ်ဖှူဝါ တၢ်ဘူၣ်တၢ်ဘါဘၣ်. စံးဘျုးဘၣ် ပပုၢ်ဒ့မုၣ်သရၣ်မုၣ်ဒီးအဒီပုၢ်ဝဲၢ်သ့ၣ်တဖၣ် ဒီးဆၢဂ့ၤဆၢဝါဒ်ပသရၣ်မုၣ်လၢတၢ်ဟဲပ့ၤပဒ့ၣ်တၢ်သးဝံၣ်လၢအမုာ်ယုာ်အဃိဒီး ပစံးဘျုးအီၤစ့ၢ်ကီးန့ၣ်လီၤ. ဒီးပထံၣ်မှံကဒါက့ၤ ဖဲလၢ သးပဒီပုၢ်ဝဲၢ်သ့ၣ်ဘၣ်သးဝံၣ်ထးခါဒံး ပာ်လုၢ်ထဲကမျၢၢ်တၢ်မၤဘူၣ်, ဘၣ်သက့န့ၣ် ပုၢ်ဒ့ခွါသရၣ်ဒိၣ် အဲၣ်လီၤလးန့ၣ် တဲလၢ တဘၣ်ထဲတဂ့ၤ တလိၣ်ဘၣ် ဒီးအသးကဟံၣ်မၤဘူၣ် လီၤဆီသးသးလီၤဘၣ်နီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ဒီးပ program ညါန့ၣ်အိၣ်ဒီး တၢ်လုၢ်ထီၣ်တၢ်မၤဘူၣ်စ့ၢ်အိၣ် အဃိသတးန့ၣ် ဃ့ကညးဘၣ်ပၢ်တံၢ်သရၣ်သးဒံ ကဆီၣ်ထွဲလၢတၢ်လုၢ်ထီၣ်က့ၤတၢ်မၤဘူၣ် လၢပဟံၣ်ဖိဃီဖိသ့ၣ်တဖၣ် ခၢၣ်စးအဂီၢ်စ့ၢ်ကီးန့ၣ်လီၤ. ပာ်ထုကဖၣ်. ပပၢ်အိၣ်လၢမူခိၣ်ဧၢ, ပစံးဘျုးနၤဒိၣ်မးလီၤ. လၢတၢ်ဘူၣ်တၢ်ဘါအစီဆှံတကတီၢ်အံၤ အပူၤန့ၣ်န့ၣ် အိၣ်ဒီးတၢ်ထၢဖှိၣ်အတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. လၢကဘၣ်တၢ်သူအီၤလၢ ဒူၣ်ဖိထၢဖိ ဟံၣ်ဖိဃီဖိ, ဒ်ပစံးတၢ်အသိး ယၤဒီးယပှၤဟံၣ်ဖိ ပမၤတ့ၢ်လံယွၤအတၢ်မၤ, ယၤဒီးယပှၤဟံၣ်ဖိ ပကမၤဒံးကဒီးယွၤအတၢ်မၤ, ဖုဂီၢ်ဖုဝါ ဒီးအချံအသၣ်အစၢၤအသွဲၣ်သ့ၣ်တဖၣ် မူမၤဂ့ၤဒိၣ်မးတုၤလၢတနံၤအံၤ, ဒီးကတုၤလၢကစၢ်အမုၢ်တနံၤဒၣ်လဲာ်, ဘၣ်ဆၣ်တနံၤအံၤ လၢအပှၤစီဆှံတဖၣ်အခၢၣ်စးန့ၣ်န့ၣ် တၢ်ဟ့ၣ်မၤဘူၣ်လိၤလိၤလီၤ. ခီဖျိလၢပသရၣ်ဒိၣ်, ဒီးပသရၣ်မုၣ်လုၢ်ဒိၣ်ပှ့ၤဒိၣ်, ဒီးပလံၤမုၣ်လံၤခွါဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. အဃိသတးဒီးပၢ်ဧၢ, ဆိၣ်ဂ့ၤ, ဒီးတူၢ်လိာ်ဘၣ်တိၢ်မၤဘူၣ်, ဒီးသူလၢ်ဘၣ်အီၤ လၢဘီမုၢ်ဒီးတၢ်သးခုကစီၣ်အတၢ်ဖံးတၢ်မၤ, တကးဒံးဘၣ် ဆိၣ်ဂ့ၤပသရၣ်ဒိၣ်, ဒီးပသရၣ်မုၣ်လုၢ်ဒိၣ်ပှ့ၤဒိၣ်လၢတနံၤအတၢ်ချုးန့ၢ်ဘၣ်အနံၣ်ဘျဲၣ်စ့ၢ်ကီး 40 ဂီၤ, လၢကမူဒီးလဲၤတၢ်ဆူညါအဂီၢ်တဖၣ်အဂီၢ်, ဒီးဒ်ဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိနီၢ်သး လၢယွၤ, ဒီးပှၤကညီအမဲာ်ညါအသိးန့ၣ် ဆူညါဆူညါဆူညါကဘၣ်ဆိၣ်ဂ့ၤလၢယွၤ, ဒိၣ်န့ၢ်ဒံးအါန့ၢ်ဒံးအလီၢ်ကွ့ၢ်ကွ့ၢ်, အကမ့ၢ်ပသရၣ်ဒိၣ်, ဒီးပသရၣ်မုၣ်လုၢ်ဒိၣ်ပှ့ၤဒိၣ် ဒီးပလံၤမုၣ်လံၤခွါ, ဒီးမိၢ်ပၢ်ဖံဖုပုၢ်ဝဲၢ်ဖိလံၤခံခီယာ်ဘးလၢာ်တဖၣ်, ဃုာ်ဒီးအပှၤစီဆှံ လၢမုၢ်ဂီၤနၣ်ရံၣ်ခဲလၢာ်တဖၣ် အတၢ်န့ၢ်သါမၤစၢၤပှၤတက့ၢ်. ပျၢ်ပှၤလၢယဂံၢ်စၢ်ပဂံၢ်စၢ်ခဲလၢာ် ပသန့ၤထီၣ်တၢ်က့ၤပသး ထဲဒၣ်လၢပကစၢ်ခရံာ်မံၤပဃ့နၤပၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ် ပဖါတံၢ်သရၣ်သးဒံ လၢလုၢ်ထီၣ်န့ၢ်ဝဲတၢ်မၤဘူၣ်စ့ၢ်ကီးလီၤ. အခဲအံၤ ပကအိးထီၣ်ပသးအမဲာ်တြဲၤ, ဒီးပကဟံးက့ၤသးအတၢ်ဂံၢ်တၢ်ဘါ, ခီဖျိလၢပဖးတၢ်စံၣ်တဲၤတဲလီၤန့ၢ်ဝဲတၢ် ကစၢ်ယွၤကလုၢ်ကထါလၢဖါတံၢ်သရၣ်ဒိၣ်ကလၢာ်မုၢ်, ပအးလီၤလၢအစုပူၤလၢလဲၣ်ဆ့ဆ့စ့ၢ်ကီးန့ၣ်လီၤ. လံာ် 1 သ့းစၤလနံ အဆၢဒိၣ် 5 အဆၢဖိ 16, 17 ဒီး 18, သူၣ်ဖှံသးညီတဘိယူၢ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. တၢ်ဝဲမ့ၢ်ဒၣ် စီၤပီလူး ကွဲးသဆၣ်ထီၣ်ဝဲဒၣ် ပှၤသ့းစၤလနံဖိသ့ၣ်တဖၣ်အခံန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး ပကဘၣ်သးခု သူၣ်ဖှံသးညီ တဘိယူၢ်ဃီ, ဘၣ်မနုၤအဃိလဲၣ်, ပသ့ၣ်ညါ ကစၢ်ယွၤလၢအတ့လီၤပှၤ, ကစၢ်ခရံာ်လၢအုၣ်က့ၤခီၣ်က့ၤပှၤ, ဒီးပမ့ၢ်တ့ၢ်ပှၤမူသ့ၣ်တဖၣ်ခီဖျိလၢပစူၢ်က့ၤနာ်က့ၤကစၢ်ခရံာ်, တၢ်ဝဲန့ၣ်မ့ၢ် တၢ်ဆိၣ်ဂ့ၤအလၢအပှဲၤ, မ့ၢ်တၢ်သးခုအလၢအပှဲၤစ့ၢ်ကီးန့ၣ်လီၤ. ပှၤအါဂၤတသ့ၣ်ညါက့ၤဒံးတၢ်ဘၣ်တ့ကစၢ်ဘၣ်, တသ့ၣ်ညါက့ၤဒံးတၢ်အုၣ်က့ၤခီၣ်က့ၤကစၢ်ဘၣ်. ပမ့ၢ်ကွၢ်ဒီးလီၤသးအုးလီၤ. ဒီးအဝဲသ့ၣ်ဒ်သိးကသ့ၣ်ညါက့ၤ တၢ်ဘၣ်တ့ကစၢ် တၢ်အုၣ်က့ၤခီၣ်က့ၤကစၢ်, ဒီးပကမ့ၢ်ကဲတၢ်တမံၤဃီအဂီၢ်န့ၣ်ဒီး မ့ၢ်မူဒါလၢပဝဲသ့ၣ်တဖၣ် ပကဘၣ်ဒုးသ့ၣ်ညါအဝဲသ့ၣ်စ့ၢ်ကီးန့ၣ်လီၤ. ပတၢ်အိၣ်မူန့ၣ် ကစၢ်ယွၤအဝဲတ့ပှၤ, ဒီးတချုးလၢပအိၣ်ဖျဲၣ်ထီၣ်ဒ်န့ၣ် အဝဲဟ့ၣ်န့ၢ်သါပတၢ်အိၣ်မူသ့ၣ်တဖၣ်ဝံၤလံ. ပမ့ၢ်ကွၢ်က့ၤလၢလံာ်ယံးရမံယၤအပူၤန့ၣ် ပကထံၣ်ဘၣ်စ့ၢ်ကီး ကစၢ်ယွၤတဲဘၣ်ဝဲဒၣ် ယံးရမံယၤ ဖဲလံာ်ယံးရမံယၤအဆၢဒိၣ် 1 အဆၢဖိ 4 ဒီး 5 န့ၣ်, ဒီးယွၤအကလုၢ်ဘၣ်ယၤဒီးစံးဝဲဒၣ်, လၢယတချုးတ့လီၤဒံးဘၣ်နၤ လၢပှၤဟၢဖၢပူၤန့ၣ်ဘၣ်ဒီး ယသ့ၣ်ညါနၤ, ဒီးနတချုးဟဲထီၣ်ဒံးဘၣ်လၢပှၤဒၢလီၢ်ပူၤန့ၣ်ဘၣ်ဒီး ယပာ်နၤလီၤဆီဒၣ်တၢ်, ဒီးပာ်နၤလၢဝံတဂၤ လၢပှၤကလုာ်တဖၣ်အဂီၢ်လီၤ. တၢ်ဝဲန့ၣ်ပသ့ၣ်ညါသ့ လၢကစၢ်ယွၤတ့ပှၤ ဖဲပအိၣ်လၢပမိၢ်အဒၢလီၢ်ပူၤလံၤလံၤန့ၣ် ကစၢ်ယွၤဟ့ၣ်န့ၢ်သါပာ်စၢၤ ပတၢ်အိၣ်မူသ့ၣ်တဖၣ်ဝံၤလံ. တၢ်ဝဲန့ၣ် ပနၢ်တပၢၢ်ဝဲ အါတက့ၢ် ပဝဲ ပှၤပကီၢ်ပယီၤဖိ ပတဲန့ၢ်ယၤ ပှၤတဲန့ၢ်ယၤ လၢပတၢ်အိၣ်မူ ဒီးပယီၤဖိတဲဝဲဒၣ် ကိုယ့်သမိုင်းကိုယ်ရေးရမယ် တဲဝဲဒ်န့ၣ်, တဲဝဲဒ်န့ၣ်လီၤ. သနာ်က့န့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် တမ့ၢ်လၢပကဘၣ်ကွဲး ပတၢ်စံၣ်စိၤတဲစိၤ ကစၢ်ယွၤကွဲးပာ်စၢၤန့ၢ်ပှၤ ဖဲလၢပအိၣ်လၢပမိၢ်အဒၢလီၢ်ပူၤလံၤလံၤန့ၣ် အဝဲကွဲးပာ်စၢၤဝံၤလံ. ပကဘၣ်အိၣ်ဖျဲၣ်ထီၣ်မုၢ်နံၤမုၢ်သီဆၢကတီၢ်နၣ်ရံၣ် မံးနံးစဲးကၣ်လီၤတံၢ်လီၤဆဲးလီၤ. ကစၢ်ယွၤတမၤတၢ်နါစိၤဘၣ် မၤတၢ်လီၤတံၢ်လီၤဆဲး. ပမ့ၢ်ကွၢ်က့ၤ ဖဲလၢလံာ်ပှၤစံၣ်တဲၤတဲလီၤတၢ် အဆၢဒိၣ် 3 အဆၢဖိ 11 န့ၣ် ပကထံၣ်ဘၣ် ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံအလၤ လၢအကတီၢ်ဒၣ်ဝဲ, ဘၣ်ဆၣ်ဒီးတၢ်လၢယွၤမၤဝဲအခီၣ်ထံး ပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်နီတဂၤဘၣ်. တၢ်ဝဲန့ၣ် ကစၢ်ယွၤ အဝဲတ့လီၤတၢ် တမံၤလၢ်လၢ်န့ၣ် ဒီးကစၢ်ယွၤဟ့ၣ်န့ၢ်သါအတၢ်အိၣ်မူသ့ၣ်တဖၣ်လီၤ. ဟီၣ်ခိၣ်လၢပအိၣ်ပဆိးအံၤန့ၣ် ကစၢ်ယွၤတ့လီၤအီၤလီၤ. ဒီးအဝဲတ့လီၤဝံၤဒီး ဟ့ၣ်န့ၢ်သါအတၢ်အိၣ်မူစ့ၢ်ကီး, ဟီၣ်ခိၣ်အံၤလၢခံန့ၣ် ကဘၣ်ဒံကွံာ်ဒံဖျိးဝဲလီၤ. အကတၢၢ်န့ၣ်အိၣ်လီၤ. ကစၢ်ယွၤကျဲၤပာ်စၢၤလီၤ. သနာ်က့ဒီးတၢ်လၢကစၢ်ယွၤမၤဝဲ အခီၣ်ထံးပၢၢ်လၢအကတၢၢ်န့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပနၢ်တပၢၢ်ဘၣ်. အိၣ်ဒၣ်ထဲတမံၤ ပကအိၣ်မူလၢတၢ်သးခုလၢကစၢ်အပူၤ, ဖဲပသ့ၣ်ညါက့ၤကစၢ်ယွၤတ့ပှၤန့ၣ် တၢ်ဝဲန့ၣ် တၢ်သးခုလီၤ. ပှၤအါဂၤတသ့ၣ်ညါက့ၤကစၢ်ယွၤတ့အီၤဒံးဘၣ်. ပမ့ၢ်ကွၢ်က့ၤလၢ လံာ်စီဆှံအတၢ်စံၣ်စိၤတဲစိၤအပူၤ ပကထံၣ်ဘၣ် ပှၤလၢအလဲၤတၢ်ဒီးကစၢ်ယွၤ, ကစၢ်ယွၤဒုးသ့ၣ်ညါက့ၤအီၤ, လီၤဆီဒၣ်ဒ်စီၤဒၤဝံးအသိး အဝဲသ့ၣ်ညါဝဲဒၣ် သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်, ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ကစၢ်ယွၤတ့ပှၤလီၤ. တမ့ၢ်ပမိၢ်ပပၢ်တ့ပှၤဘၣ်. တဘျီဘျီပတဲကလီကလးတၢ်, ပဟးတဲနၤစံၣ်နၤစိၤတၢ်, ပှၤတဂၤအံၤ လီၤဂာ်ဒီးအမိၢ် လီၤဂာ်ဒီးအပၢ်, အပၢ်တ့တၢ်ဖျဲး, ပဟးတဲဒၣ်ဒ်န့ၣ်, တခီန့ၣ် ပမိၢ်ပပၢ်တတ့ပှၤဘၣ်, ပှၤတ့ပှၤန့ၣ်မ့ၢ်ဒၣ် ကစၢ်ယွၤလၢအတ့လီၤမူခိၣ်ဟီၣ်ခိၣ်, တ့လီၤဝဲသ့ၣ်တဖၣ်န့ၣ်လီၤ. အဃိဒီး ပကဘၣ်သးခုလၢကစၢ်ယွၤတ့ပှၤ, ကစၢ်ယွၤတ့ပှၤ, တ့ပှၤအဂ့ၤကတၢၢ်လီၤ. ဒ်န့ၣ်အသိးန့ၣ် ဟ့ၣ်န့ၢ်သါပတၢ်အိၣ်မူအဂ့ၤကတၢၢ်လီၤ. ဒီးပမ့ၢ်ကွၢ်ကဒါက့ၤဒီးလၢပတၢ်အိၣ်မူပူၤန့ၣ်, တဘျီဘျီန့ၣ် ပမ့ၢ်ကွၢ်က့ၤ မိၢ်ပၢ်တနီၤနီၤန့ၣ် စးထီၣ်လၢဖိသၣ်သ့ၣ်တဖၣ်, ဖိသ့ၣ်တဖၣ်အိၣ်ဖျဲၣ်ထီၣ်လံန့ၣ် အဝဲသ့ၣ်အိၣ်ဒီးတၢ်တိာ်ပာ်လီၤ. တဂၤတမံၤတဂၤမံၤ ဖိတဂၤန့ၣ် ကဘၣ်ကဲထီၣ်တၢ်မနုၤလဲၣ် ကဘၣ် train အီၤဒ်လဲၣ်. နီၢ်နီၢ်တခီန့ၣ် ကစၢ်ယွၤ အဝဲဒၣ် ဟ့ၣ်န့ၢ်သါပာ်စၢၤပတၢ်အိၣ်မူဝံၤလံ. ပကဘၣ်သံကွၢ်တၢ်လၢကစၢ်ယွၤ, ဖိတဂၤအံၤန့ၣ် ပကဘၣ်ဒုးဒိၣ်ထီၣ်အီၤဒ်လဲၣ်. စီၤမၤနိၤ သံကွၢ်ဝဲဒၣ်, သံကွၢ်ဝဲဒၣ်, ဖိတဂၤအံၤန့ၣ် ပကဘၣ်မၤတၢ်လၢအဂီၢ်တၢ်မနုၤမနုၤလဲၣ်. တၢ်န့ၣ်အရ့ဒိၣ်လီၤ. တဘျီတခီၣ် ဒီးပအဲၣ်ဒိး ဒုးဒိၣ်ထီၣ်ဘၣ်ပဖိသ့ၣ်တဖၣ်, ပအဲၣ်ဒိး လၢပတၢ်သးအိၣ်အပူၤ, ပအဲၣ်ဒိးဒုးကဲထီၣ်တၢ်တမံၤမံၤ ဒ်တၢ်ဘၣ်ပသးန့ၣ်လီၤ. ဒီးနီၢ်တခီန့ၣ် ကစၢ်ယွၤဟံးန့ၢ်သါပာ်စၢၤတၢ်အိၣ်မူဝံၤလံ, ဒီးပဘၣ်ဃ့တၢ်လၢကစၢ်ယွၤ, ပနီၢ်ကစၢ်ဒၣ်ပဝဲန့ၣ် ပဘၣ်ဃ့တၢ်လၢကစၢ်ယွၤလီၤ. ခဲမုၢ်ဆ့ၣ်န့ၣ် ပတသ့ၣ်ညါဘၣ်. ပကဘၣ်ပျဲတၢ်ကစၢ်ယွၤဆှၢပှၤလီၤ. တဘျီဘျီဖျါဒ်သိးပတုၤလၢကျဲဖးဒ့, ပကဘၣ်ပိာ်ကျဲဖဲလဲၣ်တဘိလဲၣ်, ပနၢ်တပၢၢ်ပတသ့ၣ်ညါဘၣ်, ဘၣ်ဃ့တၢ်လၢကစၢ်ယွၤ, ဘၣ်သံကွၢ်တၢ်လၢကစၢ်ယွၤလီၤ. ပကဘၣ်ပျဲကစၢ်ယွၤဆှၢပှၤ လၢပထံပကီၢ်ပူၤန့ၣ် တၢ်အလုၢ်အလၢ်အိၣ်တခါ, တုၤပှၤသးပှဲၤထီၣ် 40 န့ၣ် တဲဝဲဒၣ် မိၢ်အိၣ်နုၢ်ထံလၢအပူၤန့ၣ် ဃ့ထီၣ်ကွံာ်လံ, လၢာ်ကွံာ်လံ, အဃိဒီး အဝဲကဘၣ်အိၣ်ဝဲဒၣ် နွားနုၢ်ထံတပီၢ်, ဘၣ်ချီဝဲ ဘၣ်အိၣ်ဒီတနံၤတုၤလၢာ်လီၤ. သရၣ်မၤလီၤန့ၢ်နွားနုၢ်ထံဝံၤလံဧါ, ဖဲလၢ သရၣ် တၢ်န့ၢ်သါ နွားနုာ်ပှဲၤစၢ်, ဝဲနွားနုာ်ပှဲၤ, ဆှၢန့ၢ်ပှၤနွားနုာ်ထံဘျီဘျီ, ဘၣ်အိၣ်လီၤ တဲဒၣ် မိၢ်အိၣ်နုၢ်ထံလၢာ်လံအဃိန့ၣ် ပကဘၣ်မၤက့ၤပသးတုၤပသးပှဲၤဒီး 40 န့ၣ် ပကဘၣ်အိၣ်နွားနုာ်ထံတပီၢ်. သရၣ်သးဒ်မ့ၢ်ဂီၤ ယတဲဒၣ် နၢ်ဟူပူၤဧါ, နၢ်ဟူပူၤဧါ, အခဲန့ၣ် ပှၤလၢတနၢ်ဟူပူၤတိၢ်နီၣ်တကး, သံကွၢ်မိၢ်ပၢ်ဖံဖုလၢပျၢၤန့ၣ်, တုၤပှၤသးပှဲၤဒီးနံၣ် 40 ဘၣ်အီနွားနုာ်ထံတပီၢ်, နအီနွားနုာ်ထံတပီၢ်န့ၣ် နအ့ၣ်ကပြူဂီၢ်လီၤ, တဘျီန့ၣ် ပကပှဲၤ ဒ်လဲၣ်ဒ်လဲၣ်ဂ့ၤန့ၣ် တၢ်န့ၣ်ပဝဲ ပထံလီၢ်ကီၢ်ပူၤ ပထံကီၢ် လၢညါခီ မိၢ်ပၢ်ဖံဖုသ့ၣ်တဖၣ် အတၢ်ဒ်န့ၣ် ပဝဲသ့ၣ်တဖၣ်န့ၣ် တမ့ၢ်ဒ်န့ၣ်ဘၣ်, ပလဲၤတၢ်လၢကစၢ်ယွၤအဂံၢ်အဘါလီၤ. ပတလဲၤတၢ်လၢပဂံၢ်ပဘါဘၣ်. ပှၤကွဲးထါစံးထီၣ်ပတြၢၤအယုၢ် 71 တဂၤန့ၣ် ပှၤတသ့ၣ်ညါအီၤ ပှၤတပာ်ဖျါဝဲ, သနာ်က့အါတက့ၢ် မ့ၢ်ဘၣ်တမံၤမံၤန့ၣ် ပှၤခလိာ်တဲဒၣ်စီၤဒၤဝံးလီၤ. ပှၤတဲဒၣ်ကမ့ၢ်ဒၣ် ဘၣ်သ့ၣ်သ့ၣ်ကမ့ၢ်ဒၣ်စီၤဒၤဝံးလီၤ. ဒ်လဲၣ်ဒ်လဲၣ်ဂ့ၤန့ၣ် မ့ၢ်ပှၤတဂၤလၢ အသ့ၣ်ညါကစၢ်ယွၤ, သ့ၣ်ညါလၢကစၢ်ယွၤတ့အီၤ, သ့ၣ်ညါလၢကစၢ်ယွၤဟံးန့ၢ်သါတၢ်အိၣ်မူ ကစၢ်ယွၤဆှၢအီၤ, အဃိဒီးအဝဲဒၣ် တလဲၤတၢ်လၢအဂံၢ်အဘါ, တလဲၤတၢ်လၢဟီၣ်ခိၣ်အဂံၢ်အဘါဘၣ်. အဝဲဒၣ်လဲၤတၢ်လၢကစၢ်ယွၤအဂံၢ်အဘါလီၤ. ပမ့ၢ်ကွၢ်က့ၤဖဲလၢ အဆၢဖိ 14 တဲဝဲဒၣ်, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤဒ်ယံာ်ဒ်အါလီၤ. ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ပဝဲသ့ၣ်တဖၣ် အါတက့ၢ် ဖဲပအိၣ်ဒီးဟီၣ်ခိၣ်အတၢ်ဂံၢ်တၢ်ဘါန့ၣ် ပသးပ့ၤနီၣ်လဲၤတၢ်ဒီးကစၢ်ယွၤလီၤ. ပအဲၣ်ဒိးလဲၤတၢ်လၢပဂံၢ်ပဘါလီၤ. တၢ်န့ၣ်ဟီၣ်ခိၣ်အန့ဆၢၣ် သနာ်က့ဒီး ကစၢ်ယွၤ အဝဲဒၣ် ဆှၢပှၤ ဒုးသ့ၣ်ညါက့ၤပှၤ ဒ်သိးပကလဲၤတၢ်လၢအဂံၢ်အဘါ, တဘျီဘျီသိၣ်လိပှၤစ့ၢ်ကီး ဖဲလၢပစုကတၢၢ်ခီၣ်ကတၢၢ်န့ၣ် ပသ့ၣ်ညါလီၤ. တၢ်ဂံၢ်တၢ်ဘါန့ၣ် တဟဲလၢဟီၣ်ခိၣ်ဘၣ်, တဟဲလၢကသ့ၣ်ဖီၣ်ကသီဖီၣ်ဘၣ်, ဟဲဒၣ်လၢကစၢ်ယွၤလၢအတ့လီၤပှၤလီၤ. အဃိဒီးပဝဲသ့ၣ်တဖၣ် ပကအိၣ်မူလၢပှဲၤပတၢ်အိၣ်မူ, တမ့ၢ်လၢပဂံၢ်ပဘါဘၣ်, ပကအိၣ်မူလၢကစၢ်ယွၤအဂံၢ်အဘါ, ပကလဲၤတၢ် ဒ်န့ၣ်တဖဲပလဲၤတၢ်ဒီးကစၢ်ယွၤန့ၣ်, ဖဲပအိၣ်စဲဘူးဒီးကစၢ်ယွၤန့ၣ် ပဘၣ်ဆိၣ်ဂ့ၤလီၤ. ပအိၣ်လၢပှဲၤလၢကစၢ်ယွၤအပူၤ, ပခိၣ်သးဘိကစၢ်ခရံာ်စံးဝဲလီၤ. သးဝဲသးမ့ၢ်စပံးအမုၢ်, ပမ့ၢ်အဒ့သ့ၣ်တဖၣ် ပကဘၣ်အိၣ်စဲဘူးဒီးအီၤလီၤ. ပမ့ၢ်အိၣ်စဲဘူးဒီးအီၤမးဒီး ပဘၣ်ဆိၣ်ဂ့ၤကသ့, ပကမူလီၤ. ဒီးဒ်န့ၣ်အသိး ပကအိၣ်မူကဲဘျုးကဲတၢ်ဆိၣ်ဂ့ၤ. အဝဲတဲဝဲဒၣ်, ယဲဒၣ်အံၤ ယမ့ၢ်စပံးအမုၢ်, သုဝဲသ့ၣ်အံၤ သုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤ, ဒီးယအိၣ်လၢအပူၤန့ၣ် သၣ်ထီၣ်ဝဲဒၣ်အါဖျၢၣ်လီၤ. ပဝဲသ့ၣ်တုၤပလဲၤတၢ်ဒီးကစၢ်ယွၤ, ပလဲၤတၢ်လၢကစၢ်ယွၤအဂံၢ်အဘါန့ၣ် အဝဲဒၣ်ဆိၣ်ဂ့ၤပှၤလီၤ. ဆိၣ်ဂ့ၤပှၤတကးဒံးဘၣ်, ဒုးကဲပှၤတၢ်ဆိၣ်ဂ့ၤ လၢအကတီၢ်ဘၣ်ဂ့ၤတဘၣ်ဂ့ၤ, ဒီး တဘျီန့ၣ်ဒီး လၢကစၢ်ခရံာ်တချုးလဲၤထီၣ်ထူၣ်စုညါဒီး အဝဲသ့ၣ်လဲၤတၢ်တတီၤန့ၣ်ဒီး ထံၣ်ဝဲဒၣ်ချၢၣ်ဒၢတထံၣ်န့ၣ် လီၤအဟၢဖၢသၣ်ဝံၤအသး, အလၢ်ဖိဒီးလၢဂ့ၤမးလီၤ. လဲၤတုၤလၢဃီတထံၣ်ဒံးအသၣ်ဝဲ, ဒီးမ့ၢ်ဆိဒီး ဆၢကတီၢ်ဝဲန့ၣ်မ့ၢ်ဒၣ်လၢ အန့ၣ် ချၢၣ်ဒၢတသၣ်ဒံးဘၣ်, အသၣ်တအိၣ်ဒံးဘၣ်. ဒ်လဲၣ်ဒၣ်ဝဲ ဆူၣ်ဃီဝဲဒၣ်ချၢၣ်ဒၢတခိၣ်န့ၣ်, လၢခံတသီဟဲက့ၤဝဲလၢကျဲဒီး အပျဲၢ်လၢတံၤဟ့ၣ်ဃ့ထီကွံာ်လံ. တၢ်ဒီးမၤသးဒ်လဲၣ်. နီၢ်ကဒၣ်ဝဲကသၣ်ထီၣ်ဒၣ်လၢအဆၢကတီၢ်ဆၢကတီၢ်ဒၣ်ဝဲလီၤ. သနာ်က့ဒီး ပဝဲ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တမ့ၢ်လၢအဆၢကတီၢ်ဘၣ်. မုၢ်ဆါဂ့ၤ မုၢ်နၤဂ့ၤ, ပကဘၣ်အိၣ်မူကဲဘျုး, ပကဘၣ်သၣ်ထီၣ်ဒၣ်ပတၤသၣ်သ့ၣ်တဖၣ်, ဒ်န့ၣ်အသိးပသၣ်ထီၣ်ပတၤသၣ်သ့ၣ်တဖၣ် အဆၢကတီၢ်ဘၣ်ဂ့ၤတဘၣ်ဂ့ၤန့ၣ် မ့ၢ်ဒၣ်လၢ ပအိၣ်စဲဘူးဒီးကစၢ်ယွၤ, ဒီးအဝဲဒၣ်ကဆိၣ်ဂ့ၤပှၤ, ဒီးကဒုးကဲပှၤတၢ်ဆိၣ်ဂ့ၤန့ၣ်လီၤ. ပတၢ်အိၣ်မူပူၤန့ၣ် တမ့ၢ်လၢပဂီၢ်ဘၣ်. ပအိၣ်မူ ပသန့ၤပသးလၢကစၢ်ယွၤ, တဘျီဘျီန့ၣ် ပသန့ၤကစၢ်ယွၤန့ၣ်မ့ၢ်ဒၣ်လၢ ပလိၣ်ဘၣ်တၢ်ဆိၣ်ဂ့ၤအဃိလီၤ. နီၢ်တခီန့ၣ် ပသန့ၤပသးလၢကစၢ်ကဘၣ်မ့ၢ်လၢ ပကကဲ ကအိၣ်မူကဲဘျုးကဲတၢ်ဆိၣ်ဂ့ၤ လၢဘီမုၢ်တၢ်သးခုကစီၣ်အဂီၢ်, ခရံာ်တၢ်အိၣ်ဖှိၣ်အဂီၢ်, ဒီးပှၤအါဂၤအဂီၢ်စ့ၢ်ကီးန့ၣ်လီၤ. အဃိဒီးပတၢ်အိၣ်မူန့ၣ် ပကအိၣ်မူလဲၤတၢ်ဒီးကစၢ်ယွၤ, ဖဲပသ့ၣ်နီၣ်သးတဘျီလၢ်လၢ်န့ၣ်, ဒီးပကရ့လိာ်ပသးဒီးကစၢ်ယွၤ, ပကတိၤတၢ်ဒီးကစၢ်ယွၤ, ဒီးဖဲပကတိၤတၢ်ဒီးကစၢ်ယွၤန့ၣ်ဒီး တၢ်ဆိၣ်ဂ့ၤသ့ၣ်တဖၣ် ပကမၤန့ၢ်ဘၣ်. ပမ့ၢ်ကွၢ်က့ၤ တၢ်အဒိဖိ လၢ စီၤဒၤဝံး အဝဲတဲဝဲဒၣ် ပမ့ၢ်ကွၢ်က့ၤန့ၣ် ပကထံၣ်ဘၣ် လၢထါစံးထီၣ်ပတြၢၤအယုၢ် 100 န့ၣ်, အဝဲဒၣ် 103 န့ၣ် အဝဲပာ်ဖျါထီၣ်ဝဲဒၣ် ဖဲအဝဲဒၣ်ဟဲက့ၤအိၣ်စဲဘူးဒီးကစၢ်ယွၤန့ၣ် ပလၢၢ်ဘၣ်ဝဲလၢ မ့ၢ်ပှၤလၢအပျၢ်နတၢ်သရူးတၢ်ကမၣ်ခဲလၢာ်, မၤဘျါက့ၤနတၢ်ဆူးတၢ်ဆါကိးမံၤဒဲး, ပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကုၢ်ထီၣ်နၤလၢတၢ်ဘျုးတၢ်ဖှိၣ်ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒုးမံသူၣ်မံသးနထးခိၣ်လၢတၢ်ဂ့ၤ, နဖိသၣ်ခွါထီၣ်က့ၤကဒီး ဒ်လံာ်ဧိၤသရၣ်ဧိၤအသိးန့ၣ်လီၤ. အဃိဒီး အါတက့ၢ်ယတဲဒၣ်ဝဲလီၤ. ဖဲပရ့လိာ်ပသးဒီးကစၢ်ယွၤ, ဖဲကဟ့ၣ်ဆူကစၢ်ယွၤ ပအိၣ်စဲဘူးဒီးအီၤ, ပကတိၤတၢ်ဒီးအီၤန့ၣ် စီၤဒၤဝံးသ့ၣ်ညါလၢတၢ်ဆိၣ်ဂ့ၤသၢမံၤ လၢအဆိကတၢၢ်န့ၣ် ကစၢ်ယွၤကပျၢ်ပတၢ်သရူးကမၣ်ခဲလၢာ်လီၤ. ဒီးခံပတီၢ်တပတီၢ်န့ၣ် ကမၤဘျါက့ၤပတၢ်ဆူးတၢ်ဆါကိးမံၤဒဲး လၢပာ်လီၤပှၤဟီၣ်ခိၣ်အဃံးအမူးသ့ၣ်တဖၣ် ကမၤကဆှီက့ၤဝဲ ကမၤသီထီၣ်က့ၤဝဲဒၣ်, ဒီးအကတၢၢ်န့ၣ် ကမၤလၢပှဲၤက့ၤပှၤဒီး တၢ်ဂံၢ်တၢ်ဘါ တၢ်စိတၢ်ကမီၤ, ကမၤလၢပှဲၤက့ၤပှၤဒီးအတၢ်အဲၣ်တၢ်ကွံ, ဒ်သိးပကအိၣ်မူ ကဲဘျုး ကဲတၢ်ဆိၣ်ဂ့ၤ လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိဒီးလၢပတၢ်အိၣ်မူန့ၣ် ထီဘိဖဲပသ့ၣ်နီၣ်သးတဘျီလၢ်န့ၣ် ပကဟံးန့ၢ်တၢ်ဆၢကတီၢ် ပကကတိၤတၢ်ဒီးကစၢ်ယွၤ, ဒီးအဝဲဒၣ် ကဆိၣ်ဂ့ၤပှၤ, ဒီးကဒုးကဲပှၤတၢ်ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးန့ၣ်ဒီး စီၤပီလူးသဆၣ်ထီၣ်ဝဲဒၣ် ပှၤသ့းစၤလနံဖိသ့ၣ်တဖၣ်အခံအကတၢၢ်န့ၣ် တဲဝဲဒၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. အဝဲန့ၣ်မ့ၢ်ဒၣ် လၢတၢ်ခဲလၢာ်အပူၤ မုာ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ တၢ်လုၢ်တၢ်စံးထီၣ်ပတြၢၤန့ၣ် မ့ၢ်တၢ်အကါဒိၣ်လီၤ. ကစၢ်ယွၤတမၤကီမၤခဲပှၤဘၣ်. အဝဲတဲဝဲဒၣ်လၢ လံာ်ထါစံးထီၣ်ပတြၢၤအယုၢ် 50 န့ၣ် တၢ်တမၤကီမၤခဲပှၤလၢ ဘၣ်ဃးဒီးတၢ်လုၢ်သ့ၣ်တဖၣ်န့ၣ်ဘၣ်. ဘၣ်မနုၤအဃိလဲၣ်, လၢပျၢၤန့ၣ် နဘၣ်လုၢ်တၢ်ဆၣ်ဖိကီၢ်ဖိ, ဒီးမ့မ့ၢ်ကျီၢ်သ့ၣ်တဖၣ်န့ၣ်ဒီး မဲာ်တဲးလဲးသူ မဲာ်တဲးလဲးသူအပှ့ၤဒိၣ်လီၤ. အဃိဒီးကစၢ်ယွၤ အဝဲဒၣ် တအဲၣ်ဒိးမၤကီမၤခဲပှၤဘၣ်. အဝဲဒၣ်ဃ့က့ၤပှၤထဲ ပကဘၣ်လုၢ်ထီၣ်အီၤလၢတၢ်လုၢ်စံးထီၣ်ပတြၢၤလီၤ. တၢ်ဝဲန့ၣ်မ့ၢ်ကစၢ်ယွၤ အတၢ်သူၣ်အိၣ်သးအိၣ်ပှၤ, အဝဲဒၣ်တအဲၣ်ဒိးမၤကီမၤခဲပှၤဘၣ်. တဲဝဲဒၣ် မၤဘူၣ်ယွၤလၢတၢ်စံးထီၣ်ပတြၢၤ, ဒီးမၤဘူၣ်တၢ်ထီကတၢၢ်တဂၤလၢတၢ်ဘၣ်ဃးဒီးနဆိၣ်တၢ်ဒ်န့ၣ်တက့ၢ်. တဘျီဘျီန့ၣ်ဒီး ဖဲပရ့လိာ်ပသးဒီးကစၢ်ယွၤ, ပဃ့တၢ်လၢအီၤ, ပသးလီတၢ်အါအဃိန့ၣ် တဘျီပတဃ့တဖဲသးဘၣ်, ပမၤဒ်သိးပှၤဟီၣ်ခိၣ်ဖိမၤအပ့အယူၢ်ဖိ, ကစၢ်ယွၤဧၢ, နမ့ၢ်ဆိၣ်ဂ့ၤယၤ, နမ့ၢ်မၤလၢပှဲၤယတၢ်လိၣ်န့ၣ်ဒီး ယကအိၣ်မူမၤက့ၤတၢ်ဒ်အံၤ, ယကဘှီက့ၤယသး, ယကအိၣ်မူက့ၤဒ်အံၤဒ်အံၤဒ်နုၤ, ယကဟ့ၣ်ဆၢက့ၤတၢ်မနုၤမနုၤ, ယတၢ်ပမၤအီၤ, တၢ်ရဲၣ်ပတဘၣ်ဃ့ဒ်န့ၣ် ပဃ့တၢ်လိၤလိၤ မူဒ်ဒီးကစၢ်ခရံာ်တဲဒၣ်, မ့ၢ်လိၣ်ဘၣ်ဒီးဃ့, မ့ၢ်ဒီးထံၣ်ဒီးဃု, ဒိတကျိၤစ့ၢ်ကီး, ကစၢ်ယွၤကဟ့ၣ်လီၤ ကမၤလီၤ ကအီထီၣ်န့ၢ်ပှၤလီၤ. သနာ်က့တဘျီဘျီ ပအဲၣ်ဒိးသးလီတၢ်အါအဃိဒီး ပဃ့တၢ်အိၣ်ဒီးအပ့အယူၢ်, တၢ်ရဲၣ်န့ၣ်မၤကီမၤခဲက့ၤပှၤ, လၢပကဘၣ်မၤတီက့ၤပကလုၢ်, တၢ်လၢပဆိၣ်တၢ်သ့ၣ်တဖၣ်န့ၣ် ပကဘၣ်မၤလၢပှဲၤက့ၤန့ၣ် မ့ၢ်တၢ်အကီလီၤ. ပမ့ၢ်ကွၢ်, ပှၤတန့ၣ်ကမ့ၢ်ဒၣ် စီၤမတၤလဲၣ်, စီၤယ့ၤဖ့းသး အိၣ်တဂၤယဲ အဝဲကလဲၤဒုးတၢ်, အဝဲဒၣ် တဲဝဲဒၣ်ကစၢ်ယွၤ နမ့ၢ်ဟ့ၣ်အတၢ်မၤနၢၤန့ၣ်, ဖဲယဟဲက့ၤန့ၣ် လၢယကရၢၢ်ပူၤ တၢ်လၢယထံၣ်အဆိကတၢၢ်န့ၣ် ယကလုၢ်ထီၣ်နၤလီၤ, တဲဝဲဒ်န့ၣ်. ဒီးကစၢ်ယွၤဟ့ၣ်အီၤတၢ်မၤနၢၤစဲဃဲး မၤနၢၤတၢ်ဟဲက့ၤလၢတၢ်သးခုလီၤ. တုၤလၢအဟံၣ်ကရၢၢ်န့ၣ် ထံၣ်ဝဲဒၣ်အဖိမုၣ်အိၣ်ထဲတဂၤလီၤ, ပှၤတဂၤန့ၣ်အဖိတအိၣ်ဘၣ်, အိၣ်ထဲအဖိမုၣ်ဖိတဂၤ, ကအဲၣ်ဝဲထဲလဲၣ်န့ၣ်, ဟဲထီၣ်သဂၢၢ်အီၤလၢတၢ်သးခုအပူၤ, အဝဲအသူၣ်ကၢ်သးလီၤလီၤ, အသးသဘှံးလီၤ. အဝဲဆိၣ်တ့ၢ်လီၤဒီးကစၢ်ယွၤ လၢတၢ်လၢထံၣ်လၢဆူကတၢၢ်န့ၣ် ကလုၢ်ထီၣ်ဝဲလီၤ. အဃိဒီးတၢ်တဘျီဘျီန့ၣ် ယအဲၣ်ဒိးတဲန့ၣ်, တဘျီန့ၣ် ပဃ့တၢ်, ဃ့တၢ်ယိယိတဖဲသးန့ၣ်လီၤ. တဘၣ်မၤအပ့အယူၢ်ဒံး, တုၤပမၤအပ့အယူၢ်န့ၣ် ကစၢ်ယွၤသူၣ်လ့က့ၤပှၤ လၢပကဘၣ်ဟ့ၣ်ဆၢက့ၤအီၤ, ပကဘၣ်မၤတီပကလုၢ်, ပတၢ်ဆိၣ်သ့ၣ်တဖၣ်မ့ၢ်တၢ်အကီလီၤ. အဃိဒီးပကဃ့ကစၢ်ယွၤ ဒ်သိးန့ၣ်လၢ အဝဲန့ၣ်ကစၢ်ယွၤတဲဝဲဒၣ် အဝဲဃ့က့ၤပှၤထဲတၢ်စံးထီၣ်ပတြၢၤ, ပဃ့ကစၢ်ယွၤ အိၣ်ဒီးတၢ်စံးထီၣ်ပတြၢၤ, အဝဲတမၤကီမၤခဲဘၣ်ပှၤဘၣ်. ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤလီၤ. အဝဲန့ၣ်အဃိဒီးပဝဲသ့ၣ်တဖၣ် ကစၢ်ယွၤအဲၣ်ပှၤ, တမၤကီမၤခဲပှၤဘၣ်. အဝဲဆိၣ်ဂ့ၤပှၤလၢလၢပှဲၤပှဲၤလီၤ. သနာ်က့ဒီး တဘျီဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် ပအိၣ်ဒီးပတၢ်မုၢ်လၢ် ပတၢ်အဲၣ်ဒိး ပတၢ်မိၣ်န့ၢ်သးလီသ့ၣ်တဖၣ်, တၢ်န့ၣ်ဃ့တၢ်အီၤ ကစၢ်ခရံာ်ဟ့ၣ်ပှၤတၢ်အပျဲၢ်, ဃ့, သနာ်က့ဒီးပကဃ့တၢ်ယိယိဖိလီၤ. ပတမၤဒီးအပ့အယူၢ်, ဒ်န့ၣ်အသိး ပဃ့ဒီး ကစၢ်ယွၤဃ့က့ၤပှၤထဲ တၢ်စံးထီၣ်ပတြၢၤအတၢ်လုၢ်လီၤ. တၢ်စံးထီၣ်ပတြၢၤအတၢ်လုၢ်န့ၣ် အပှ့ၤတအိၣ်ဘၣ်, တလၢာ်ဘူၣ်လၢာ်စ့ဘၣ်, သနာ်က့ဒီး တဘျီဘျီန့ၣ် ပကဘၣ်ဟ့ၣ်ထီၣ်တၢ်စံးထီၣ်ပတြၢၤအတၢ်လုၢ်န့ၣ် မ့ၢ်တၢ်ကီတၢ်ခဲလီၤ. ဖဲပအိၣ်လၢပှဲၤ ပအိၣ်ဆူၣ်အိၣ်ချ့အခါန့ၣ်ဒီး ပစံးထီၣ်ပတြၢၤကစၢ်ယွၤပျီၢ်လီၤ. ပကလုၢ်ဖိမုာ်မးလဲၣ်. ဖဲတၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဆူးတၢ်ဆါဆီၣ်သနံးပှၤအခါန့ၣ် ပကစံးထီၣ်ပတြၢၤကစၢ်ယွၤန့ၣ် ပဂံၢ်ပဘါတအိၣ်ဘၣ်. တၢ်န့ၣ်ဟီၣ်ခိၣ်အန့ဆၢၣ်လီၤ. သနာ်က့ဒီး စီၤပီလူးဒီးစီၤစံလၤဟ့ၣ်ပှၤတၢ်ဒိ လၢဖံလံးပံးအဃိာ်ပူၤန့ၣ် ပှၤဒိပှၤတီၢ်လီၤကဘုးလီၤ. အဂံၢ်ဘါတအိၣ်ဘၣ်. အဆိကတၢၢ်န့ၣ် အဝဲသ့ၣ်ဃ့ဘါထုကဖၣ်, တုၤဃ့ဘါထုကဖၣ် ဒီးကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါခူသူၣ်, ကတၢၢ်န့ၣ် တၢ်သးဝံၣ်စံးထီၣ်ပတြၢၤသ့ၣ်တဖၣ်န့ၣ် တမ့ၢ်ထဲလၢအသးကံၢ်ပူၤ ထီၣ်ဖျဲးလၢထးခိၣ် တၢ်လီၤလးမၤအသးလီၤ. ဒီးပဝဲသ့ၣ်တဖၣ်စ့ၢ်ကီး ပကလုၢ်ထီၣ်တၢ်လုၢ်စံးထီၣ်ပတြၢၤန့ၣ် ပတဲလၢညီလီၤ. သနာ်က့တဘျီဘျီန့ၣ် မ့ၢ်တၢ်အကီဖဲပအိၣ်ဒီးတၢ်ဂံၢ်စၢ်ဘါစၢ်, နီၢ်ခိတၢ်ဂံၢ်စၢ်ဘါစၢ် ပကဟ့ၣ်ထီၣ်န့ၣ် မ့ၢ်တၢ်အကီလီၤ. သနာ်က့ဒီးစီၤဒၤဝံး အဝဲဒုန့ၣ် တဲဝဲလီၤ. လၢထါစံးထီၣ်ပတြၢၤ 34 န့ၣ်, ယကစံးထီၣ်ပတြၢၤယွၤ ကိးဆၢကတီၢ်ဒဲးလီၤ. အတၢ်စံးထီၣ်ပတြၢၤ ကအိၣ်လၢယထးခိၣ်တထံၣ်ဃီလီၤ. ဒီးပဝဲသ့ၣ်တဖၣ် မုာ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ ထီဘိန့ၣ် တၢ်စံးထီၣ်ပတြၢၤအတၢ်လုၢ်န့ၣ် ပကဘၣ်လုၢ်ထီၣ်လီၤ. ဒီးဖဲပအိၣ်လၢပှဲၤခါဒုန့ၣ် သီၣ်မုၢ်လီၤ, အါယၤပါယၤလီၤ. သနာ်က့ဖဲပအိၣ်လၢတၢ်ဂံၢ်စၢ်ဘါစၢ်အခါန့ၣ် ပတၢ်လုၢ်စံးထီၣ်ပတြၢၤသ့ၣ်တဖၣ်န့ၣ် ပကလုာ်ဖိတမုာ်ဘၣ် ကနီကရဲၣ်လီၤ. မဲာ်ထံမဲာ်နိလီၤ. သနာ်က့တၢ်ဝဲမ့ၢ်စ့ၢ်ကီး တၢ်လုၢ် တၢ်လုၢ်မူစီဆှံတခါ, အဃိဒီး ဒ်လဲၣ်ဒ်လဲၣ်န့ၣ် ပကလုၢ်ထီၣ်သကိး တၢ်လုၢ်စံးထီၣ်ပတြၢၤဆူကစၢ်ယွၤအအိၣ် မုာ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ လၢတၢ်ကူၣ်မံၤဒဲးအပူၤ, စီၤပီလူး အဝဲဒၣ်ဟ့ၣ်ပှၤတၢ်အဒိလီၤ. အဝဲသဆၣ်ထီၣ်ဝဲဒၣ်တၢ်အိၣ်ဖှိၣ်အခံသ့ၣ်တဖၣ်, တၢ်အိၣ်ဖှိၣ်သ့ၣ်တဖၣ်အခံန့ၣ် လၢကဘၣ်သးခုလၢကစၢ်အပူၤ, ကဘၣ်သူၣ်ဖှံသးညီတဘိယူၢ်ဃီ, အဝဲန့ၣ်ဖဲန့ၣ်အခါန့ၣ် တမ့ၢ်လၢ အဝဲအိၣ်လၢပှဲၤဘၣ်, အိၣ်လၢဃိာ်ပူၤ, ဒၢးပူၤတၢ်စၢဃာ်အပူၤ, တၢ်လဲၤတကးဒံးဘၣ် တၢ်ဆူးတၢ်ဆါဆီၣ်သနံးအီၤလီၤ. သနာ်က့ဒီး အဝဲလၢသးတကပၤန့ၣ် သးခုလီၤ. အဃိဒီးအဝဲဒၣ်သဆၣ်ထီၣ်ဝဲဒၣ် တၢ်အိၣ်ဖှိၣ်သ့ၣ်တဖၣ်အခံအသိးန့ၣ် သဆၣ်ထီၣ်ဃုာ်ဒီးပဝဲနၤယၤသ့ၣ်တဖၣ်, အဃိဒီး ဒ်လဲၣ်ဒ်လဲၣ်ဂ့ၤန့ၣ် လၢပတၢ်အိၣ်မူပူၤန့ၣ် ပကအိၣ်မူ လၢတၢ်သးခုလၢကစၢ်အပူၤ, ပကအိၣ်မူအဲၣ်ပတၢ်အိၣ်မူလၢကစၢ်ယွၤဟ့ၣ်န့ၢ်သါပှၤသ့ၣ်တဖၣ်, ဒီးပကအိၣ်မူလၢပှဲၤပတၢ်အိၣ်မူ လၢတၢ်လဲၤတၢ်ဒီးကစၢ်ယွၤ လၢကစၢ်ယွၤအဂံၢ်အဘါ, ဒ်န့ၣ်အသိးန့ၣ် လၢတၢ်ကူၣ်မံၤဒဲးအပူၤန့ၣ် ပကလုၢ်ထီၣ်တၢ်လုၢ်စံးထီၣ်ပတြၢၤသ့ၣ်တဖၣ်, ဒီးအဝဲဒၣ်ကဆိၣ်ဂ့ၤပှၤ, တကးဒံးဘၣ်ကသူပှၤ, ကဒ့ကဲပှၤတၢ်ဆိၣ်ဂ့ၤ အါထီၣ်, ပကအိၣ်မူကဲဘျုးအါထီၣ်လၢဘီမုၢ်တၢ်သးခုကစီၣ်အဂီၢ်, ဒီးခရံာ်တၢ်အိၣ်ဖှိၣ်အဂီၢ်, ဒီးပှၤအါဂၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပမိၢ်ပၢ်ဖံဖု လၢပျၢၤသ့ၣ်တဖၣ်အအိၣ်စ့ၢ်ကီး, အဝဲသ့ၣ် မၤဒုးအိၣ်ထီၣ်ဝဲဒၣ် ဒူၣ်ဖိထၢဖိသ့ၣ်တဖၣ် အတၢ်ပာ်ဖှိၣ်ထီၣ်က့ၤတဘျီတဘျီန့ၣ် မ့ၢ်ဒၣ်လၢတၢ်သးခုကစီၣ်အဂီၢ်လီၤ. ပကပာ်ဖှိၣ်ထီၣ်ပသးလၢတၢ်သးတဖျၢၣ်ဃီ, ဒီးပကမၤသကိး တၢ်သးခုကစီၣ်, ခရံာ်ဘီမုၢ်တၢ်သးခုကစီၣ် ဒ်တၢ်သ့အိၣ်ဒီးပှၤအသိး, ဒီးပဝဲသ့ၣ်တဖၣ်စ့ၢ်ကီး ပကအိၣ်မူလၢတၢ်သးခုအပူၤ, ပကပာ်ဖှိၣ်ထီၣ်အသးလၢတၢ်သးတဖျၢၣ်ဃီ လၢကစၢ်ယွၤအပူၤ, ဒီးထီဘိ ပကအိၣ်မူ စံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးပကအိၣ်မူ ဒိးသူပသး မၤခရံာ်အတၢ်မၤ, စိာ်ခရံာ်တၢ်သးခုကစီၣ်ဆူပှၤကိးဂၤဒဲး, မၤသးခုပှၤဂၤ, ဒ်န့ၣ်အသိးန့ၣ် လၢပတၢ်အိၣ်မူပူၤန့ၣ် ပကအိၣ်မူတ တၢ်အဒိၣ်ကတၢၢ်န့ၣ် ပကလုၢ်ထီၣ်သကိးတၢ်လုၢ်စံးထီၣ်ပတြၢၤ မုာ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ, ဒ်စီၤဒၤဝံးအသိး, ဒ်စီၤပီလူးစီၤစံလၤအသိး, ဒီးကစၢ်ယွၤကဆိၣ်ဂ့ၤပှၤ, ဒီးကဒုးကဲပှၤတၢ်ဆိၣ်ဂ့ၤန့ၣ်တက့ၢ်. စံးဘျုးဘၣ်ဖါတံၢ်သရၣ်ဒိၣ်လၢဆှၢ ခီဖျိဝဲလၢ ကစၢ်ယွၤကလုၢ်ကထါတၢ်စံၣ်တဲၤတဲလီၤ, ဒီးပနာ်လၢ ကအိၣ်စဲဘူးလၢပသးလံာ်ဘၣ်ဘၣ်အပူၤ ဒီတံၢ်လီၤဆဲးစ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ဘိးဘၣ်သ့ၣ်ညါ ဒီးဃုာ်ဒီးအပူၤကွံာ်အလါဘၣ်နီၤ, တၢ်ပာ်ဖျါ တၢ်ကွဲးနီၣ်သ့ၣ်တဖၣ်ဘၣ်. တၢ်ဘျုးဒိၣ်မးန့ၣ်လီၤ. ဖံဖုစၢၤသွဲၣ်တၢ်ဘူၣ်တၢ်ဘါ, 31 3 2025, ဂီၤ 7 နၣ်ရံၣ် တၢ်ဘါန့ၣ် မ့ၢ်ဝဲဒၣ်လၢသရၣ် Slender အဟံၣ်န့ၣ်လီၤ. ပှၤပၢၤလီၢ်ဆ့ၣ်နီၤန့ၣ် မ့ၢ်ဝဲဒၣ်သရၣ်တၢ်န့ၢ်သါ, ဖးထီၣ်လံာ်စီဆှံလၢတၢ်ကစီၣ်အဂီၢ်န့ၣ် မ့ၢ်ဝဲဒၣ် အ့းဖ့းစူးအဆၢဒိၣ် 5 အဆၢဖိ 4, ဒီးစံးထီၣ်ပတြၢၤအယုၢ် 65 ဆၢဖိ 11, ဒီးတၢ်သးဝံၣ်လၢကမျၢၢ်န့ၣ်မ့ၢ်ဝဲဒၣ် အသီ 47 ခဝ့ၡၢၣ် 18 န့ၣ်လီၤ. တၢ်ကစီၣ်န့ၣ် ပသရၣ်ဒိၣ်အဲၣ်လီၤလး, တၢ်ထုကဖၣ်အလၢအပှဲၤန့ၣ်မ့ၢ်ဝဲဒၣ် သရၣ်သးမုာ်န့ၣ်လီၤ. အဆိနၢ်ဟူဘၣ်ဟံၣ်ဖိဃီဖိအတၢ်ပာ်ဖျါ, ဒီးဟံၣ်ဖိဃီဖိအတၢ်သးဝံၣ်, ဒီးအိးထီၣ်တၢ်ဘါတဘျီညါအံၤလၢသရၣ်မုၣ်ကစၢ်ယွၤဟ့ၣ်သါတၢ်ထုကဖၣ်န့ၣ်လီၤ. ရူးသကိးမီထိၣ်တၢ်သးဝံၣ်, ဒီးသးဝံၣ်သကိးတၢ်သးဝံၣ်, ဒီးနၢ်ဟူဖံဖုစၢၤသွဲၣ် အတၢ်လီၤစၢၤအတၢ်ပာ်ဖျါလၢသရၣ်ဒိၣ်ကၠိစဲး, ဒီးသးဝံၣ်သကိးထါသးဝံၣ်, ဒီးဘါထုကဖၣ်တၢ်အလၢအပှဲၤန့ၣ်လီၤ. နၢ်ဟူဘၣ်တၢ်ကစီၣ် လံာ်စီဆှံ လၢပှၤဖးန့ၢ်ပှၤလၢသရၣ်မုၣ်ကပီၤစ့, ဒီးနၢ်ဟူဘၣ်စ့ၢ်ကီးတၢ်ကစီၣ်လၢသရၣ်ဒိၣ် အတၢ်ဟ့ၣ်ဂံၢ်ဟ့ၣ်ဘါလၢအမ့ၢ်ဝဲဒၣ်တၢ်ဂ့ၢ် လၢတၢ်ခဲလၢာ်န့ၣ် စံးထီၣ်ပတြၢၤယွၤ တၢ်နီၤဖးသၢဘီန့ၣ်လီၤ. တၢတဘီန့ၣ်မ့ၢ်ဝဲဒၣ် ယွၤမၤဂ့ၤတၢ်ဘျုးဆူတၢ်ဘျုးအဖီခိၣ်, ခံဘီတဘီန့ၣ် တၢ်သးခုဆူတၢ်သးခုအဖီခိၣ်, သၢဘီတဘီန့ၣ် တၢ်ဘျုးဆူတၢ်ဘျုးအဖီခိၣ်န့ၣ်လီၤ. နၢ်ဟူဘၣ်တၢ်သးဝံၣ်လၢလၢၢ်ပူၤသးစၢ်အခါအိၣ်ဒီးတၢ်ထၢဖှိၣ်, ဒီးလုၢ်ထီၣ်က့ၤလၢသရၣ်ဆၣ်မုၣ်ဂီၤန့ၣ်လီၤ. ဝံၤလဲၤဆူတၢ်ကူလီၤခဲအံၤ, ဒီးတၢ်ဆၢဂ့ၤဆၢဝါလၢသရၣ်မုၣ်ဆၣ်လါမုၣ် နံၤအိၣ်ဖျဲၣ်အထါဝံၤ, တၢ်ထုကဖၣ်ကျၢၤတံၢ်က့ၤလၢသရၣ်သးဒံ, သရၣ်သးကျၢၤဝံၤ ပှၤပၢၤလီၢ်ဆ့ၣ်နီၤ ကတိၤစံးဘျုးက့ၤဝံၤ ပျၢ်က့ၤတၢ်ဘါလၢထါအသီ 48 ကစၢ်ယွၤမ့ၢ်ပပၢ်, ဒီးဆိၣ်ဂ့ၤပျၢ်က့ၤတၢ်ဘါတဘျီညါအံၤလၢသရၣ်ဒိၣ်ကၠိစဲးန့ၣ်လီၤ. ပှၤဟဲဘါယွၤသရၣ်ဒိၣ်ခံဂၤ, သရၣ်သရၣ်မုၣ်ခဲလၢာ် 20 ဂၤ, ဒီးကမျၢၢ်န့ၣ် 30, ပှၤဟဲဘါယွၤခဲလၢာ်န့ၣ် 52 ဂၤ, တၢ်မၤဘူၣ်န့ၢ်ဝဲဒၣ် 112,800 ဘးန့ၣ်လီၤ. တၢ်ဘျုး တၢ်ဘျုးဒိၣ်မးလီၤ. ဘၣ်ထွဲလၢ တၢ်ဘိးဘၣ်သ့ၣ်ညါဖဲက့ၤ ပိာ်ထွဲတဘျီဃီဝံၤလံ, အဃိသတးဒီးပာ်သူၣ်ပာ်သးတက့ၢ်. ဒီးပကွဲမုာ်စ့ၢ်ကီး ပမိၢ်ပၢ် ဖံဖုယဲၢ်ဂၤ ဖိလံၤစဲသွဲၣ်သ့ၣ်တဖၣ်, ဒီးဒီပုၢ်ဝဲၢ်သ့ၣ်တဖၣ်လၢ သးစီဆှံထိးဘၣ်သူၣ်သးမ့ၢ်ဂ့ၤ, တထိးဘၣ်သးမ့ၢ်ဂ့ၤဘၣ်နီၤ, သးအိၣ်မ့ၢ်အဲၣ်ဒိး ဘူၣ်သကိးဘါသကိးယွၤစ့ၢ်ကီးန့ၣ် ဆဲးသွဲၣ်ယၤလၢ phone သ့စ့ၢ်ကီးလီၤ. မ့ၢ်တဟဲလူၤတပျးယၤလၢဟံၣ်နာ်သက့န့ၣ်ဒီး ဆဲးယၤလၢ phone သ့လီၤ. 79416969 ဆါလီၤ. န့ၣ် phone ဟါစဲးမ့ၢ်ဟါမၢ်ဟါမၢ်ဒၣ်ဝဲလီၤ. ဘၣ်က့နီၣ်ဂံၢ်န့ၣ် ကဘၣ်မ့ၢ်နီၣ်ဂံၢ်န့ၣ်လီၤ. အဃိသတးဒီး ဝံသးစူၤပာ်သူၣ်ပာ်သးနီၤ, ဝၤမ့ၢ်တအိၣ် ဟံၣ်ဖိဃီဖိ မ့ၢ်တအိၣ်ခဲလၢာ်နာ်သက့ဒီး ယဟံၣ်ကတူၢ်လိာ်စ့ၢ်ကီးလီၤ. တၢ်လါဝဲအလဲၣ်အဆၢဘၣ်နီၤ, ပပာ်တလါခံပျဲၢ်န့ၣ် ဘၣ်မနုၤလဲၣ် ပဘၣ်က့ၤလီၢ်ကဒါက့ၤအကွ့, ပသရၣ်တနီၤနီၤတဲလၢမၤတလါတပျဲၢ်လီၤ, ဝဲတၢ်ဖံးတၢ်မၤဆၢ တချုးတဒၣ်သး, ဘၣ်ကန့ၣ် ယသုးကျဲၤကွၢ်တလါခံပျဲၢ်မး, ဖုအဖိအဖိလံၤသ့ၣ်တဖၣ် စဲသိးအဟံၣ်ဒုးခီဒုး ဒီတနံၣ်မးတဝးအီၤ 2 နံၣ် 3 နံၣ် မ့ၢ်ပာ်ဖှိၣ်မးကဝး, ဒ်န့ၣ်အိၣ်အဃိသတးဂီၢ်ဒီး ပဘၣ်လၢအစဲအံၤဒီး ကဟါမၢ်ကဟါမၢ်တဘီ ဒ်အမ့ၢ်ကဲ, ဒီးကန့ၣ် ပတၢ်ထုကဖၣ် ပမ့ၢ်ဒိကနၣ်ဒီးတၢ်စံၣ်တဲၤတဲလီၤ ပမ့ၢ်ဒိကနၣ်လီၤတံၢ်အဆၢန့ၣ် အစဲဖျါလီၤသ့စ့ၢ်နီၤ. အဃိသတးဒီးအခဲအံၤန့ၣ် ပကနၢ်ဟူဘၣ်ပသရၣ်မုၣ်ဆလါမုၣ် လၢအဝဲ ကကတိၤန့ၢ်ပှၤထါဖိ လၢနံၣ်ဖျဲၣ်ဆၢက့ၤထါဖိစ့ၢ်ကီးလီၤ. ပှၤလၢအဂ့ၤကိးဂၤဒဲး ပြး, တဂီၤညါယဂဲၤဆၢထၢၣ်ဒီးမၤသးလၢယခးဖိတခါ ပာ်ညီအသးဒီးဆါ, ဘၣ်ဆၣ်သနာ်က့ဒီးမ့ၢ်လၢသရၣ်မုၣ်အနံၣ်ဖျဲၣ်ဆၢက့ၤအဃိန့ၣ် ယသးခုဒီးယဟဲ, ဒီးယဒိးန့ၢ်ဘၣ်တၢ်ခွဲးတၢ်ယာ်လၢပသရၣ်ဒိၣ်အဝဲတဲဒၣ်မၤထါဖိတစဲး, အဃိန့ၣ်န့ၣ်ဒီးမ့ၢ်ဒၣ်ထါဆၢဂ့ၤဆၢဝါ ဒီးတၢ်ဘူၣ်တၢ်ဘါတၢ်ပာ်ဖျါစ့ၢ်ကီးန့ၣ်လီၤ. ထံဆၢဝါဝါ နံၣ်အိၣ်ဖျဲၣ် 40 နံၣ် အတၢ်ဆၢဂ့ၤဆၢဝါအထါ, မၤမံၤထံဆၢဝါဝါလး, ထီဘိပထံၣ်ဖျါစမး, မ့ၢ်တဆဲးဃံသးဘၣ်ဆၣ်, ဖျါဝါဝါကပုာ်ကပၤ, ဆၢဂ့ၤက့ၤပသရၣ်မုၣ်, ပာ်အသးမုာ်မုာ်ခုၣ်ခုၣ်, ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပဝဲဖိလံၤဟဲဆၢဂ့ၤ, တၢ်ဒိၣ်ယွၤဧၢ ဆိၣ်ဂ့ၤဘၣ် သရၣ်မုၣ်လၢပအဲၣ်ဘၣ်, ပသရၣ်မုၣ်နံၣ်အိၣ်ဖျဲၣ်, မဲာ်နံၤကမှံပှဲၤတၢ်အဲၣ်, စံကါသးမဲာ်ဟဲသကိး, သရၣ်မုၣ်သးခုသမိး, တၢ်ကီတၢ်ခဲတပာ်ဖျါ, လဲၤခီဖျိပှဲၤဒီးဂံၢ်ဘါ, အနံၣ် 40 လဲၤခီဖျိ, ထုကဖၣ်ဆၢဂ့ၤထီဘိ, မုၢ်နံၤသးခုနံၣ်အိၣ်ဖျဲၣ်, ထံဆၢဝါဃံလၤလီၤအဲၣ်, လဲၤခီဖျိမုၢ်နံၤတဖၣ်, မ့ၢ်မုၢ်နံၤယွၤကတီၤပာ်, အနံၣ် 40 တုၤအိၣ်နၤ, ပဟဲဆၢဂ့ၤဆၢဝါနၤ, နမ့ၢ်မိၢ်လၢဘၣ်ဆိၣ်ဂ့ၤ, ကစုဒုဖိမူဂ့ၤဂ့ၤ, ဖိမုၣ်ဖိခွါယွၤဟ့ၣ်သါ, ဃံလၤလီၤအဲၣ်ကသါဒၣ်, အိၣ်ဝဲဒီးအဝၤသးဘိ, အဲၣ်အီၤနၢ်ပၢၢ်အီၤထီဘိ, ဒိးန့ၢ်လံာ်စီဆှံအဆၢ, အဆၢ 40 ဒိးန့ၢ်ဝဲ, birthday cake ဒိးန့ၢ်ဘၣ်, ပသ့ၣ်ညါလၢပှၤအဲၣ်ဘၣ်. စံးဘျုးပှၤကိးဂၤလၢဟဲ, သးအိၣ်ဆၢဂ့ၤဘၣ်က့ၤယဲ, တံသးဒီးဖိမုၣ်ဖိခွါ, ဖံအဲၣ်လၣ်ဖိလံၤမုၣ်ခွါ, ဃုာ်ဒီးကၠိကရၢၢ်သးစၢ်, ကမျၢၢ်လၢအဟဲတဖၣ်, ပှၤဘၣ်မူဘၣ်ဒါကိးဂၤ, ပှၤအိၣ်လၢထံဂုၤကီၢ်ဂၤ, ပှၤဖီအီၣ်တၢ်ဖိတဖၣ်, ကျဲးစၢးဟ့ၣ်လီၤသးသပှၢ်, သးအိၣ်စံးဘျုးက့ၤယဲဒၣ်. တူၢ်လိာ်ဘၣ်ဖုဂီၤဖုဝါ, ဆၢတူၢ်လိာ်ပှၤဟဲအါအါ, တၢ်ဆၢကတီၢ် 7 နၣ်ရံၣ်, သရၣ်ဒိၣ်ကၢပတထံၣ်, သရၣ်ဒိၣ်ဒီးသရၣ်မုၣ်, တူၢ်လိာ်ပှၤသူၣ်မံသးမုာ်, ကွဲမုာ်ယွၤအိးထီၣ်တၢ်ဘါ, မ့ၢ်ဝဲသရၣ်မုၣ်တဝါ, သးဝံၣ်သကိးဝဲမီထိၣ်, ပှၤဆှၢတၢ်မ့ၢ်သရၣ်ဒိၣ်, သရၣ်ဒိၣ်ကၢဟဲစဲၤခံ အမဲာ်ဖိတနံၤကမှံ တၢ်ကစီၣ်လၢခံကတၢၢ်, မူဒါသရၣ်ဒိၣ်ကၢလၢာ်, ဖးထီၣ်, လံာ် 1 သ့းစၤလနံ, ပကဘၣ်သူၣ်ဖှံသးညီ, ပဘၣ်မ့ၢ်တၢ်တမံၤဃီ, ပသ့ၣ်ညါခရံာ်လၢအမူ, ပစူၢ်ပနာ်ယွၤအမူ, ပှၤတသ့ၣ်ညါက့ၤယွၤအိၣ်, ယွၤတ့လီၤဟီၣ်ခိၣ်မူခိၣ်, ကိုယ့်သမိုင်းကိုယ်ရေးရမယ်, အမိဝူထဲဘုရားသိတယ်, ပဘၣ်သးခုလၢယွၤပူၤ, ပဘၣ်အိၣ်ဒီးတၢ်သးစူၤ, ယွၤဟ့ၣ်န့ၢ်သါပှၤလၢဖိ, ဘၣ်ဒုးဒိၣ်ထီၣ်အီၤထီဘိ, ဘၣ်ဒုးအီအီၤနွါနုာ်ထံ, ပှၤသးပှဲၤထီၣ်နံၣ် 40, ပလဲၤတၢ်လၢယွၤဂံၢ်ဘါ, ဒၤဝံးလဲၤလၢယွၤမဲာ်ညါ စီၤပီလူးဒီးစီၤစံလၤ, သးဝံၣ်စံးထီၣ်ပတြၢၤယွၤ, တၢ်လီၤလးန့ၣ်မၤအသး, ကဲတၢ်ဆိၣ်ဂ့ၤပဂီၢ်အါမး. တၢ်ဂံၢ်တၢ်ဘါဟဲလၢယွၤ, ပကမုၢ်လၢ်တၢ်လၢယွၤ, ပမ့ၢ်အိၣ်လၢခရံာ်အပူၤ, ခရံာ်ကအိၣ်ဝဲလၢပပူၤ, သးထီၣ်တၤသၣ်ဘၣ်ဆိၣ်ဂ့ၤ, ကဲဘျုးခရံာ်ဂီၢ်ဘၣ်ဆိၣ်ဂ့ၤ, ဘၣ်မုာ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ, လၢယွၤအဂီၢ်အိၣ်မူဂ့ၤဂ့ၤ, ဘါယွၤဝံၤရ့လိာ်ပသး, ဆၢတူၢ်လိာ်ပှၤဟဲကိးဂၤ, အီၣ်အီဝံၤမးပကက့ၤ, တအီၣ်ဘၣ်ဒီးသုတက့ၢ်. ပစံးဘျုးပသရၣ်မုၣ်, တၢ်သးအိၣ်တၢ်တူၢ်လိာ်မုာ်, ယွၤကမၤပှဲၤတၢ်လိၣ်ဘၣ်, သရၣ်ဒိၣ်ဖိလံၤတဖၣ်, ယွၤအစုကစိာ်ဆှၢသု, မ့ၢ်ပတၢ်ဆၢဂ့ၤဘၣ်သု, တၢ်ဘျုး. မ့ၢ်ပစံးဘျုးဘၣ်ပသရၣ်မုၣ်ဖးဒိၣ်ဖးဒိၣ်လီၤ. မ့ၢ်ဂ့ၢ်ဒ်လဲၣ်, ပအီၣ်သဘျ့ချံအခၢၣ်သးန့ၣ် အံသၣ်ဖိဆံးဆံးဖိ မ့ၢ်တပာ်န့ၣ် အယၤသးတအိၣ်ဘၣ်. အခဲဒိ အဝဲအထါဖိန့ၣ် ယကနၣ်ကနၣ် ကလွဲဒၣ်ထဲကညီကျိာ်ဆံးဆံးယၤဒီး အဝဲတြီန့ၣ်ဒီးပယီၤကျိာ်ဝဲ ယသးအိၣ်ဖှံသးမုာ် ယသးခုဖးဒိၣ်ဖးဒိၣ်အီၤနီၤ. အဃိသတးဒီး ပစံးဘျုးဘၣ်ပသရၣ်မုၣ် စၢ်လါမုၣ် ဖးဒိၣ်ဖးဒိၣ်စ့ၢ်ကီးလီၤ. အခဲအံၤ တၢ်မဲာ်ညါပထံၣ်ဘၣ် ကဲအံၤဖိခံဖျၢၣ်ဝဲနီၤ. အခဲအံၤပကဟ့ၣ်လီၤတၢ်ဆၢကတီၢ်လၢ ပှၤဘၣ်မူဘၣ်ဒါ ပှၤဟံးန့ၢ်မူဒါသ့ၣ်တဖၣ် အစုပူၤလဲၤလဲၤဆ့ဆ့လီၤ. ပဃ့ကညးလၢမုၢ်တြီၢ်တီတၢ်အိၣ်ဖှိၣ်သရၣ်မုၣ်ကတီခိၣ်ရိၣ်မဲ. မၤလၢမၤလံတသ့လီၤ. တၢ်သရၣ်ဒိၣ်မ့ၢ်မၤယၤ မၤယၤ surprise လီၤ. ခဲအံၤတဘျီ ယကမၤအီခိၣ်အီခါ ပှၤကနံၤဘၣ်ယၤ. ပစံးဘျုးကစၢ်ယွၤလီၤ လၢပသရၣ်မုၣ်လီၤအဲၣ်လီၤကွံ ချုးန့ၢ်နုာ်အိၣ်ဖျဲၣ်ဆၢက့ၤ အိၣ်ဒီးတံၤသကိးဒီပုၢ်ဒီဝဲၢ် လၢအဲၣ်ဘၣ်အီၤ ဒီးဆၢဂ့ၤဆၢဝါအီၤ ဒီးဆှၢလီၤ birthday cake ဖိသ့ၣ်တဖၣ် အဃိသတးန့ၣ်ဒီး အအံၤတဖျၢၣ်န့ၣ် တံၤသၣ်ဟံၣ်ဖိဃီဖိကတဲာ်ကတီၤ လၢန့ၣ်တဖျၢၣ်ခီန့ၣ် မမသရၣ်မုၣ်တဂၤလဲၣ် မၤဖဲစံး အိၣ်လၢကီၢ်အမဲရကၤ ကီၢ်အီစထြ့လယါ လီၤ. စံးဘျုးကစၢ်ယွၤဒိၣ်မးလီၤ. ဒီးပထံၣ်ဘၣ် ပထံၣ်ဘၣ်က့ဖိတဖၣ် ဝါကပုာ်ကပး ဝါကဖီလီဖိဒ်ပသရၣ်မုၣ်အသိးလီၤ. ဒီးက့ဖိတဖၣ်လီၤအဲၣ်လီၤကွံဒ်ပသရၣ်မုၣ်အသိးလီၤနီၤ. ဒီးပသရၣ်မုၣ်အနံၤအိၣ်ဖျဲၣ်ဆၢက့ၤတဘျီညါအံၤ ပသးခုဒီးပဟဲသကိး ဒီးတၢ်လၢကဲအံၤန့ၣ် ပှၤတဲဝဲအမျိုးမျိုးလၢ ယတဲတဘၣ်ဃီလဲၣ်သရၣ်ဒိၣ်ဧၢ, ဒီးမၤကီမၤခဲဃီယၤဒ်အံၤတဂ့ၤ မၤကီမၤခဲဃီယၤဒ်အံၤတဂ့ၤ ယတဲတဘၣ်ဃီဘၣ်. ဒီးဝံသးစူၤကလီယၤလီၤ ယတၢ်ဂံၢ်စၢ်ဘါစၢ်ဃီလီၤ ဒီးယထံၣ်ပှၤတဲကဲအဂ့ၢ်အကျိၤမျိုးမျိုးလီၤနီၤ. မ့ၢ်အခီပညီန့ၣ် ဘၣ်တၢ်တ့အီၤ ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒ်သိးဒီးကကဲထီၣ်ကိၣ်ဖိတလိၣ်အဂီၢ်န့ၣ်နီၤ ပှၤဘၣ်ကယၢကယဲအီၤ ပှၤဘၣ်မၤဃံမၤလၤအီၤ ဒီးဒ်သိးဒီးကအိၣ်ဒီးအတၢ်ဝံၣ်တၢ်ဘဲနာ်က့န့ၣ်မ့ၢ်နီၤ ပှၤဘၣ်မၤဃံမၤလၤအီၤ ဒီးခဲကၢၤဘျီန့ၣ် ပသရၣ်မုၣ်န့ၣ်နီၤ ကအူလီၤပံာ်ဝဲဒၣ် အနံၣ် 40 ပနဲတၢၣ်ဖိလီၤနီၤ. အခီပညီန့ၣ်နီၤ အနံၣ် 40 န့ၣ် ကအိၣ်တ့ၢ်ကွံာ်လၢတၢ်လီၢ်ခံလီၤ. ဒီးကဘၣ်လဲၤဆူညါလၢအနံၣ် 40 ဆူ 41 နံၣ်အတၢ်ပနီၣ်စ့ၢ်ကီးန့ၣ်လီၤ. ဒီးပဆၢဂ့ၤဆၢဝါဘၣ်ပသရၣ်မုၣ်လၢ ကချုးန့ၢ်နံၣ်အိၣ်ဖျဲၣ်ဆၢက့ၤအဝီတဖၣ်အဝီ အဝီတဖၣ်အဝီန့ၣ် မ့ၢ်ပဝဲလၢပဟဲကိးဂၤဒဲး ပတၢ်ဆၢဂ့ၤဆၢဝါန့ၣ်လီၤ. ပသရၣ်မုၣ် တၢ်အိၣ်မူကလီၤဂာ်ဒ် အကိာ်ဖိ ကပုာ်ကပၤဖိ ဃံဃံလၤလၤဖိ တုၤလၢတၢ်လၢတၢ်ပှဲၤန့ၣ် မ့ၢ်ပတၢ်ဆၢဂ့ၤဆၢဝါလီၤ. သရၣ်ဒိၣ်ဧၢ, ယတဲတဘၣ်လၢၤဘၣ်. မ့ၢ်ဘၣ်ရှဲန့ၣ်မ့ၢ်နီၤ, ပလၢအိၣ်ဖျဲၣ်လၢ လါမ့ၤသ့ၣ်တဖၣ်န့ၣ် ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးလီၤ. ပသရၣ်မုၣ်စံး လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးဃုာ်ဒီးပသရၣ်လါဒိၣ်လၢကချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးမုၢ်ဂီၤကၢၢ်ဒ်နၢ်ဟူတဘျုးဂၤညါတိၢ်နီၣ်တဘၣ်ဂီၢ်ဘၣ်နီၤ, ဆၢဂ့ၤဆၢဝါဘၣ်ကိးဒံကိးနီၢ်ဂၤဒဲးလီၤ. ခဲအံၤဒီးပသရၣ်မုၣ်ကအူလီၤ ပနဲတၢ်ဖိသ့ၣ်တဖၣ် ဒီးဖိမုၣ်ဖိခွါ ဒီးပသရၣ်ကမၤစၢၤလၢတၢ်ကူၣ်လီၤစ့ၢ်ကီးန့ၣ်လီၤ. ပစံးဘျုးဘၣ်ပမၤမံၤ ပကိးလၢသရၣ်မုၣ်နီၢ်ဝါလီၤ. အဝဲတီခိၣ်ရိၣ်မဲဒီး ကတိၤဟ့ၣ်ဘါနံၤခဲအံၤ ဒီးလၢပသရၣ်မုၣ် လၢတၢ်ရဲၣ်ကျဲၤဒ်အဃိဒီး ပစံးဘျုးဘၣ်အီၤစီၤ. ပကိးလၢနီၢ်မုၢ်ဝါ အဂ့ၢ်ဝဲ သရၣ်မုၣ် လၢတီခိၣ်ရိၣ်မဲမုၢ်တြီၢ်သရီတၢ်ပူၤသရၣ်မုၣ်စ့ၢ်ကီးန့ၣ်လီၤ. ဒီးအခဲအံၤန့ၣ် တၢ်ထုကဖၣ်ကျဲတံၢ်န့ၣ် ပဃ့ကညးဘၣ် ပ တခါန့ၣ် သရၣ်ဒိၣ် ရှဲသး ကဆၢဂ့ၤဆၢဝါလၢတၢ်ထုကဖၣ်ကျဲတံၢ်စ့ၢ်ကီးန့ၣ်လီၤ. ဘါထုကဖၣ်စံးဘျုးဘၣ်. ပပၢ်ဧၢ, တၢ်ဘျုးဒိၣ်မးလီၤ. ဒ်ပကွဲမုာ်ဆိနၤအသိး, နအိၣ်ဒီးပှၤ, နဆိၣ်ဂ့ၤပှၤ, တၢ်ရဲၣ်တၢ်ကျဲၤတမံၤဘၣ်တမံၤစဲ တမံၤဘၣ်တမံၤစဲ မ့ၢ်လၢနဆိၣ်ဂ့ၤပှၤအဃိဒီး ပနၢ်ဟူဘၣ်နကလုၢ်ကထါသ့ၣ်တဖၣ်, ပအိၣ်ဒီးတၢ်သးဝံၣ်စံးထီၣ်ပတြၢၤက့ၤနၤသ့ၣ်တဖၣ် ခဲလၢာ်ခဲဆ့ မ့ၢ်တၢ်ဘျုးတၢ်ဖှိၣ်လၢနမၤဘၣ်ပှၤလီၤ. သိၣ်လိပှၤလၢပကသ့ၣ်ညါက့ၤတၢ်ဘျုးတၢ်ဖှိၣ်, ဒီးပကသ့လီက့ၤတၢ်ဘျုးတၢ်ဖှိၣ်, ပကအိၣ်မူလၢနမံၤစီဆှံ ဒီးပကအိၣ်နလၤနကပီၤအဂီၢ်န့ၣ် မၤစၢၤပှၤန့ၣ်တက့ၢ်. တနံၤညါအံၤန့ၣ် ကစၢ်နဖိမုၣ်ဖိခွါလၢအချုးန့ၢ် နံၣ်အိၣ်ဖျဲၣ်ဆၢက့ၤ အဝဲသ့ၣ်အတၢ်အိၣ်မူဆူညါ, ကစၢ်ယွၤကတိၤတၢ်ဒီးအဝဲသ့ၣ်, ကစၢ်ယွၤနဲၣ်အဝဲသ့ၣ်ကျဲ, ကစၢ်ယွၤနစုစီဆှံစိာ်ကဖီထီၣ်က့ၤအဝဲသ့ၣ်တထံၣ်ဃီ, ဒီးကမ့ၢ်ဖိတဖၣ်လၢတၢ်မ့ၢ်တၢ်တီဒီးပိာ်နကျဲ, ဒီးကမ့ၢ်ယွၤနပှၤဘၣ်ဆိၣ်ဂ့ၤနမၤစၢၤစ့ၢ်ကီးန့ၣ်တက့ၢ်. ကစၢ်ယွၤနပှၤဂီၢ်မုၢ် လၢအစံးဘျုးဘူၣ်ထီၣ်ဘါထီၣ်သကိးကစၢ်ယွၤကိးနီၢ်ဂၤဒဲး, တၢ်ဆိၣ်ဂ့ၤလၢနကတဲာ်ကတီၤဘၣ်အဝဲသ့ၣ်ကဒိးန့ၢ်မးလၢလၢပှဲၤပှဲၤနမၤစၢၤတက့ၢ်. ပစံးဘျုးက့ၤနၤ ပတၢ်ဂ့ၤတအိၣ်ဘၣ်. ထဲလၢယ့ၣ်ၡူးပကစၢ်လၢအမူဒီးအဲၣ်ပှၤတဂၤအမံၤစီဆှံအဃိန့ၣ် ပဃ့ဒီးစံးထီၣ်ပတြၢၤလၢပပၢ်ယွၤအိၣ်လၢမူခိၣ်တဂၤဧၢ. ကအိၣ်ဒံးဒၣ်ကမျၢၢ်တၢ်သးဝံၣ်ဒီးတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်လၢတၢ်အီၣ်ဂီၢ်စ့ၢ်ကီးလီၤ. ပစံးဘျုးစံးထီၣ်ပတြၢၤက့ၤဘၣ်ကစၢ်ယွၤအဘျုးအဖှိၣ် လၢဆှၢခီဖျိပှၤဒ်ပဃ့ဆိတ့ၢ်လံအသိးလီၤ. အဃိသတးဒီးအိၣ်ဒီးပှၤစးထီၣ်လၢအခီၣ်ထံးအကသး အကတၢၢ် ဝံၤအကဲဂ့ၤဘၣ်အဃိဒီး ပစံးဘျုးဘၣ်ယွၤပှၤဂီၢ်မုၢ် ယွၤပှၤစီဆှံသ့ၣ်တဖၣ် လၢပကွဲမုာ်အီၤ ဒီးပဟ့ၣ်ခီနီၤလီၤလၢ လံာ်တၢ်ကွဲမုာ်အလံာ်မ့ၢ်တုၤနာ်က့န့ၣ် ပဆဲးကျဲလိာ်သးလၢ phone လၢကွဲးဒီးနၤ ကွဲးလ့လိာ်အဃိသတးဒီး လၢသုအဲၣ်ဘၣ် ပဝဲဖံဖုယဲၢ်ဂၤဖိလံၤစၢၤသွဲၣ်သ့ၣ်တဖၣ်တကးဒံးဘၣ် သုဝဲမၤလၤကပီၤအဒိၣ်ကတၢၢ်ကစၢ်ယွၤ လၢပဘါအီၤတဂၤလၢမူဝဲ ဒီးတကးဒံးဘၣ် ပစံးဘျုးဘၣ်ပဒီပုၢ်ဒီဝဲၢ်သ့ၣ်တဖၣ် လၢကွၢ်လၢ line ဖီခိၣ်သ့ၣ်ဘၣ်နီၤ လၢ phone ကူညါမ့ၢ်ဂ့ၤ, လၢ YouTube မ့ၢ်ဂ့ၤ, လၢ Facebook လၢ screen မ့ၢ်ဂ့ၤ, လၢထံဂၤကီၢ်ဂၤဒၣ်လဲာ်စ့ၢ်ကီးန့ၣ် စံးဘျုးစံးဖှိၣ်သုကိးဂၤဒဲးစ့ၢ်ကီးလီၤ. ဒီးပစံးဘျုးဘၣ်စ့ၢ်ကီး ပဒီပုၢ်ဒီဝဲၢ်လၢ ဖီတၢ်တ့တၢ်သ့ၣ်တဖၣ် လူၢ်သီဖီဒ့ အဝဲသ့ၣ်တဖၣ် အဝဲသ့ၣ်တဖၣ်လၢတၢ်ကူၣ်တၢ်ကဲဒီး မၤဝဲဒၣ်လဲာ်သူၣ်လဲာ်သးလီၤတံၢ်လီၤဆဲးလီၤ. ဒီးပစံးဘျုးဘၣ်ကိးဂၤဒဲးစ့ၢ်ကီးလီၤ. ဒီးပစံးဘျုးဘၣ်စ့ၢ်ကီး ယဒီပုၢ်ဒီဝဲၢ်သ့ၣ်တဖၣ် ဒီးဟဲဒီးရ့လိာ်မုာ်လိာ်သးလၢတၢ်ဘါကၠိသရိာ်အပူၤသ့ၣ်တဖၣ်ကိးဂၤဒဲး, ဒီးပစံးဘျုးစံးဖှိၣ်က့ၤ, ဒီးပစံးဘျုးစ့ၢ်ကီး ပဖံအဲလၣ်ဒီးအဖိလံၤသ့ၣ်တဖၣ်လၢကဟဲထီၣ်လၢခံတစိၤသ့ၣ်တဖၣ် လၢတၢ်စံးထီၣ်ပတြၢၤကစၢ်ယွၤတၢ်သူၣ်ဝံၣ်သးဆၢအံၤအဃိဒီး ပစံးဘျုးဘၣ် ဟံၣ်ဖိဃီဒူၣ်ဖိထၢဖိသ့ၣ်တဖၣ်စ့ၢ်ကီးကိးဂၤဒဲးလီၤ. အဒိၣ်ကတၢၢ်ပစံးဘျုးဘၣ်စ့ၢ်ကီး ပပၢ်သရၣ်ဒိၣ် ယပုၢ်ဒ့ခွါသရၣ်ဒိၣ်လီၤလၢ်, ဒီးအဝဲအန့ၣ် သးစီဆှံမၤဒၣ်မျးကယၤအပှဲၤလီၤ. မ့ၢ်ဂ့ၢ်ဒ်လဲၣ်, အဝဲထီဘိအမဲာ်နံၤကမှံ, ဒီးမ့ၢ်ပှၤလၢအဲၣ်တူၢ်တမှံ, မ့ၢ်ပှၤလၢအကွဲမုာ်ဆိ ဒီပုၢ်ဝဲၢ်သ့ၣ်တဖၣ်ကဟဲမၤတၢ်ရဲၣ်တၢ်ကျဲၤလၢတၢ်ဘါကၠိန့ၣ် အဝဲအီၣ်လီၤဘၣ်စဲအတြၢၤအလဲၤပှဲၤလီၤ. အဃိသတးဒီး ယဘၣ်စံးဘျုးအီၤဖးဒိၣ်ဖးဒိၣ်, မ်တမံၤအံၤန့ၣ် ယနၢ်ဟူသ့ၣ် ယသ့ၣ်ညါစဲၤခံလၢ အသရၣ်မုၣ်အနံၤအိၣ်ဖျဲၣ်စဲၤက့ မနၤကဲမး ယသ့ၣ်ညါဘၣ်. အဃိသတးဒီး မ့ၢ်တၢ်ဂံၢ်စၢ်ဘါစၢ်တခါလီၤ. ဒ်လဲၣ်ဒ်လဲၣ်ဒီး ပတၢ်စံးဘျုးစံးဖှိၣ်သကိး ကိးသးကစၢ်ယွၤ လၢတၢ်မၤလၤကပီၤဆၢကစၢ်ယွၤလီၤ. အဃိသတး ယတီၢ်တြီနုာ်လၢလံာ်အကိညါအံၤဒီး တၢ်သးဝံၣ်န့ၣ် ဖဲဒၣ်နသးဘၣ်နီၤ, ဘၣ်က့န့ၣ် တဘၣ်မ့ၢ်ဖဲဒၣ်ယသးဘၣ်, ကဘၣ်မ့ၢ်ဒၣ် ဖဲဒၣ်ကစၢ်ယွၤအသးလၢ တၢ်ခါန့ၣ်ဘၣ်နီၤ, ပကပျၢ် ယဆီတလဲက့ၤဒါက့ၤလၢတၢ်ဆိၣ်ဂ့ၤပျၢ်တၢ်သးဝံၣ်န့ၣ် အသီန့ၣ် 47 ဘၣ်နီၤ, သ့ၣ်နီၣ်ယွၤအဘျုး, ပကမၤကတၢၢ်အီၤလၢ တၢ်ဆိၣ်ဂ့ၤပျၢ်တၢ်သးဝံၣ်လၢ ယသးဝံၣ်ကစၢ်ယွၤအပူၤဘၣ်နီၤ, 47. ဒီးဖဲန့ၣ်အခါန့ၣ် ပဖါတံၢ်သရၣ်ဒိၣ် ဂီၤလ့ၣ်စမၠး ကတီခိၣ်ရိၣ်မဲဆိၣ်ဂ့ၤပျၢ်တၢ်, ဒီးဖဲန့ၣ်အခါန့ၣ် ပသရၣ်ဒိၣ်ယဲၢ်ဂၤ ကမၤသကိးတၢ်လၢဖျဲၣ်စီၤဖီခိၣ်ကိးဂၤဒဲး, ပဃ့ဝံသးစူၤသပှၢ်ကတၢၢ်လၢကစၢ်ခရံာ်အမံၤလီၤ. မ့ၢ်ဝံၤဒီးပကဆီၣ်ထွဲလၢ 3434 အၤမ့ၣ်, မ့ၢ်ဝံၤဒီး တၢ်စံးဘျုးယွၤလၢတၢ်အီၣ်အဂီၢ်န့ၣ် ပသရၣ်မုၣ် တၢ်ခါန့ၣ် တၢ်ခါန့ၣ်ဘၣ် ပ အတံၤသရၣ်လၢာ်သူအမၢဘၣ်နီၤ, ပသရၣ်မုၣ် အမံၤယသးကကိးယသးပ့ၤနီၣ်ဝံသးစူၤ, သရၣ်မုၣ်နံထၣ်, သရၣ်မုၣ်နံထၣ်, အဝဲကစံးဘျုးယွၤလၢတၢ်အီၣ်အဂီၢ် ဒီးဝံၤဒီးပတၢ်ရဲၣ်ကျဲၤန့ၣ် ပအီၣ်အီကိးဂၤဒဲးဒ်ဟံၣ်ဖိဃီဖိဘၣ်သ့ၣ်ညါ စံးဘျုးစံးဖှိၣ်တ့ၢ်လံအသိးန့ၣ် ဒီးပကလဲၤဆူတဆီဘၣ်တဆီဒီးပတၢ်ရဲၣ်ကျဲၤဒီးကဝံဖံးတၢ်စ့ၢ်ကီးန့ၣ်လီၤ. ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဘျုးတၢ်ဖှိၣ် တၢ်ဃူတၢ်ဖိးန့ၣ်တက့ၢ်. ခဲကနံၣ်အံၤ မ်ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, သးမုာ်စီဆှံကစၢ်အတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးထူးဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါ အတၢ်ဆိၣ်ဂ့ၤလၢပှဲၤကလီၤဘၣ်လၢလီၤဆီဒၣ်တၢ် ဖိမုၣ်သရၣ်မုၣ်လၢ ဂံၢ်ထီၣ်ဒွးထီၣ်က့ၤတၢ်အိၣ်ဖျဲၣ်ဆၢက့ၤအဝီ 40 ဒီးဆူညါအလိၤ, ဖိမုၣ်ဖိခွါအလိၤ, ပှၤသးဘိသရၣ်ဒိၣ်အလိၤ, တၢ်အိၣ်ဖှိၣ်အလိၤ, တၢ်အိၣ်ဖှိၣ်ဖိလၢလီၢ်ဘူးလီၢ်ယံၤခဲလၢာ်အလိၤ, မိၢ်ပၢ်ခံခီယာ်ဘါအလိၤ, ဒီးပဝဲသ့ၣ် ဖုအဖုအဖိလံၤစၢၤသွဲၣ်သ့ၣ်တဖၣ်အလိၤ, ဒီးတၢ်ရဲၣ်လီၤကျဲၤလီၤသ့ၣ်တဖၣ်အလိၤ, ဒီးပဝဲလၢဟဲဘူၣ်ထီၣ်ဘါထီၣ်ကစၢ်အလိၤ ခဲအံၤဒီးဆူညါအစိၤစိၤအဃၣ်ဃၣ်တက့ၢ်. အၤမ့ၣ်.